တၢ်လၤကပီၤ မ်ဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မး, တနံၤညါအံၤစ့ၢ်ကီး န့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်, ဒီးဟဲဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ပဝဲတနီၤလၢ အိၣ်လၢ တၢ်အိၣ်တၢ်ဆိးအလီၢ်ဒၣ်ဝဲ လၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤ အဒိၣ်ကတၢၢ်တနံၤညါအံၤ ပသးခု လၢပကနၢ်ဟူဘၣ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢကနဲၣ်ပှၤကဆှၢပှၤ လၢမုၢ်တနံၤအံၤတၢ်လဲၤအဃိဒီး, စံးဘျုးကစၢ်ယွၤလၢကတဲာ်ကတီၤန့ၢ်ပှၤတၢ်ခဲလၢာ်အဃိလီၤ. ဒ်န့ၣ်အသိးပစံးဘျုးဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ကိးဂၤဒဲး လၢတၢ်သးတဖျၢၣ်ဃီ လၢတၢ်ပာ်ဖှိၣ်ထီၣ်က့ၤသး ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤဒ်သိးအံၤအဃိဒီး, တၢ်ဘျုးဒိၣ်မးန့ၣ်လီၤ. စံးဘျုးဆိပာ်စ့ၢ်ကီး မုၢ်တဂီၤအံၤပှၤလၢကမၤသကိးတၢ်ကိးဒံနီၢ်ဂၤဒဲး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. တၢ်အဆိကတၢၢ်ဒုန့ၣ် တချုးလၢပဆၢဂ့ၤဆၢဝါလိာ်သကိးပသးကဒဲကဒဲဒံးဘၣ်ဒီး, ပကဟ့ၣ်တၢ်လၤကပီၤဆူပကစၢ်လၢအမူဝဲ, ဒီးပကစၢ်လၢအအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤ လၢအမ့ၢ်ပကစၢ်ယွၤ, ဒီးကစံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ဆၢဂ့ၤဆၢဝါလိာ်သကိးပသး, ပှၤလၢပအိၣ်လၢသရိာ်စိမိအပူၤမ့ၢ်ဂ့ၤ, ဒီးပဝဲကိးဂၤဒဲးလၢဘူၣ်သကိးဘါသကိးတၢ်လၢထံဆၢကီၢ်ဆၢ, ဒီးလၢလီၢ်ကဝီၤပိာ်ကပၤကိးဒံနီၢ်ဂၤဒဲး, လၢဂီၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိးလီၤ, ပဒီပုၢ်ဝဲၢ်မိၢ်ပၢ် ပခိၣ်ပနၢ်တနီၤလၢအိၣ်လၢတၢ်လီၢ်အယံၤလီၤ. တၢ်ဆၢကတီၢ်တဒ်သိးလိာ်သးဘၣ်, တနီၤကမ့ၢ်ဝဲဒၣ် မုၢ်ဆါအဆၢကတီၢ်, တနီၤကမ့ၢ်ဝဲဒၣ်ဟါခီအဆၢကတီၢ်, ဒီးတနီၤကမ့ၢ်ဝဲဒၣ်လၢမုၢ်နၤအဆၢကတီၢ်န့ၣ်လီၤ. ဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢယွၤအပှၤဂီၢ်မုၢ်တဂၤဒီးကိးဂၤဒဲးအလိၤဆူၣ်ဆူၣ်တီၤတီၤတက့ၢ်. တနံၤအံၤ တၢ်အိၣ်မူတၢ်လဲၤခီဖျိလၢတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤ တၢ်အိၣ်မူတၢ်ရဲၣ်တၢ်ကျဲၤခဲလၢာ်အံၤစ့ၢ်ကီးန့ၣ်, မ်ကမ့ၢ်တၢ်လၢအဘၣ်ကစၢ်အသး, ကစၢ်ယွၤကဆိၣ်ဂ့ၤဆိၣ်ဝါ, ဒိးန့ၢ်သးတၢ်ဃူတၢ်ဖိးတၢ်မုာ်တၢ်ခုၣ်, မၤန့ၢ်တၢ်မၤနၢၤတၢ်, မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ယကဖးထီၣ်ကစၢ်အကလုၢ်ကထါတတီၤမ့ၢ်ဝံၤဒီး, ပကဘါထုကဖၣ်, ပကွဲမုာ်ကစၢ်ယွၤ, ဒီးလဲၤဆူတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဃ့တၢ်တက့ၢ်, ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်, ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ်, ဒီးတၢ်ကအိးထီၣ်န့ၢ်သုဂီၢ်လီၤ. ဘါထုကဖၣ်. ပၢ်သးဘိယွၤဧၢ, စံးဘျုးကစၢ်ဒိၣ်မးလီၤ. တၢ်ခဲလၢာ် လၢပဝဲသ့ၣ်တဖၣ်အဂီၢ်န့ၣ် မ့ၢ်ထဲဒၣ်ကစၢ်တဂၤလီၤ. ပၢ်ဧၢ, တၢ်အိၣ်မူတၢ်လိၣ်သ့ၣ်တဖၣ် တဘျီဘျီပတသ့ၣ်ညါဘၣ်. တၢ်လိၣ်နီၢ်နီၢ်ဒီးပှၤတၢ်မနုၤလဲၣ် ပဆိကမိၣ်တဘၣ်ဘၣ်. ဘၣ်ဆၣ်ကစၢ်နသ့ၣ်ညါ, နကတဲာ်ကတီၤနဒုးလၢထီၣ်ပှဲၤထီၣ်န့ၢ်ပှၤထီဘိတဘိယူၢ်ဃီလီၤ. တၢ်လီၤပျံၤလီၤဟိ တအိၣ်နီတမံၤဘၣ်. တၢ်ဘျုးလီၤ. မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤစိၤဃၣ်န့ၣ်, တနံၤညါအံၤ ကစၢ်သးဘိယွၤ ပသူၣ်ပိၢ်သးဝး ပသးခု လၢပအိၣ်ဘၣ်လၢကစၢ်အဂၢၢ်အပူၤဒီး ကနၢ်ဟူဘၣ်ယွၤအကလုၢ်ကထါလၢကကတိၤတၢ်ဒီးပှၤ တနံၤအံၤ သးသမူအတၢ်လဲၤ မ့တမ့ၢ်လၢကစၢ်, ပမၤတၢ်မနုၤမးတသ့တန့ၢ်ဘၣ်. အဃိဒီးကစၢ်သးဘိယွၤ, တနံၤအံၤကစၢ်ကကတိၤတၢ်ဒီးပဝဲကိးဂၤဒဲး, ဒီးကစၢ်ကသိၣ်လိပှၤ, ဒီးကစၢ်ကနဲၣ်ပှၤကျဲ လၢပကဘၣ်အိၣ်မူဒ်လဲၣ်ဒ်လဲၣ်, ဒီးတကးဒံးဘၣ်ကစၢ်သးဘိယွၤ တၢ်ထုကဖၣ်သကွံာ်ကညး လၢကဘၣ်တၢ်စိာ်ဆှၢထီၣ်အီၤတၢ်သကွံာ်ကညးခဲလၢာ်စ့ၢ်ကီး, ကစၢ်ကတူၢ်လိာ်ဒိကနၣ် တဲာ်ကတီၤဒီးဆိၣ်ဂ့ၤဘၣ် ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. တၢ်သူၣ်ဝံၣ်သးဆၢတၢ်စံးထီၣ်ပတြၢၤကစၢ်ယွၤခဲလၢာ် ကမ့ၢ်ဒၣ်ဝဲတၢ်လုၢ်မူစီဆှံ လၢတြီထီၣ်ဘၣ်ဆူကစၢ်အခီၣ်ထံးမဲာ်ညါ, ဆိၣ်ဂ့ၤယွၤအပှၤမုၣ်ကိးဂၤဒဲး, ဆိၣ်ဂ့ၤပှၤလၢအသူၣ်ဘူးသးဆူကစၢ်အခီၣ်ထံးမဲာ်ညါကိးဂၤဒဲး, ဆိၣ်ဂ့ၤဘၣ်မ့ၣ်အူ စဲးဖီကဟၣ်, တၢ်အပီအလီ, line connection, ဒီးကယဲၢ်မ့ၢ်တၢ်တမံၤလၢ်လၢ် လၢတၢ်သူအီၤ, တၢ်ဆိးကါအီၤ လၢတၢ်ဘူၣ်တၢ်ဘါအကတီၢ်အံၤ, ကစၢ်ဧၢ, ဟ့ၣ်လီၤအါလီၤလၢနစုပူၤလီၤ. ပၢ်ဧၢ, ပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ဒီးအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ် ဒီးတကတီၢ်ညါစ့ၢ်ကီးန့ၣ်တက့ၢ်. တၢ်လၢကမၤယံၤပှၤဒီးပတၢ်ရ့ဒီးကစၢ်ယွၤ, ဒ်အမ့ၢ်သးလၢအတအဲၣ်ဒိးစၢၤဆၢဒီးကစၢ်ယွၤ, သးလၢအခံးသ့ၣ်တဖၣ်, သးလၢအစၢဃာ်ပှၤဂၤအတၢ်ကမၣ် တၢ်သ့ၣ်တဖၣ်အံၤ ယွၤပကစၢ် နကတြူာ်ကညိကွံာ်, ဒီးနကမၤဟးဂီၤကွံာ်န့ၢ်ပှၤ, နကမၤကဆှဲကဆှီန့ၢ်ပှၤ, ဒီးတူၢ်လိာ်ဘၣ် ပနီၢ်ခိနီၢ်သးခဲလၢာ်, ဒီးပဟ့ၣ်လီၤအါလီၤလၢကစၢ်အစုပူၤလီၤ. အိၣ်ဒီးပှၤ, ပၢဒီးပၢၤက့ၤပှၤတက့ၢ်. ထဲလၢခရံာ်အမံၤအဃိ ဃ့ဒီးစံးဘျုးကစၢ်, ကွဲမုာ်ကစၢ်, ဒီးဟ့ၣ်လီၤအါလီၤတၢ်ခဲလၢာ် ဆူပကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. မုၢ်တဂီၤအံၤ ထါသးဝံၣ် နီၣ်ဂံၢ်ထူၣ်ဝဲဒၣ်လၢ 165 န့ၣ်လီၤ. ထါအသီနီၣ်ဂံၢ် 165, ပူၤတၢ်ဒဲးဘး, ပူၤတၢ်ဒဲးဘး 165, အိၣ်ဝဲဒၣ်လွံၢ်ဆၢလီၤ. မ့ၢ်ထံၣ်ဒီးမုၢ်တဂီၤအံၤ ပဒီပုၢ်ဝဲၢ်ဖိသ့ၣ်တဖၣ်လီၤ. သရၣ်သရၣ်မုၣ်သ့ၣ်တဖၣ် ပကတီခိၣ်ရိၣ်မဲသကိး, ဒီးပကဆှၢသကိး မုၢ်တဂီၤအံၤ ယွၤအပှၤဂီၢ်မုၢ်ဆူ အတၢ်ဘူၣ်တၢ်ဘါ ခီဖျိလၢတၢ်တီခိၣ်ရိၣ်မဲလၢတၢ်စံးထီၣ်ပတြၢၤကစၢ်ယွၤ 165, ဒီးပပူၤဒ့မုၢ်ဆၢကတီၢ် ကဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. တၢ်ဘျုးလီၤ. စံးဘျုးဘၣ် ပဒီပုၢ်ဝဲၢ်သရၣ်သရၣ်မုၣ်ကိးဂၤဒဲး လၢတီခိၣ်ရိၣ်မဲ လၢတၢ်သးဝံၣ်စံးထီၣ်ပတြၢၤကစၢ်ယွၤ, ဒီးပုၢ်ဒ့မုၣ်လၢဆှၢပှၤလၢတၢ်ဒ့န့ၣ်လီၤ. ပကဖး ဒီးဒိကနၣ်သကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ထဲဒၣ်တတီၤလီၤ. ဒ်မုၢ်တဂီၤအံၤတၢ်ကစီၣ်ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်မးသဲ အဆၢဒိၣ် 10 အဆၢဖိ 37 ဒီး 38 န့ၣ်လီၤ. မးသဲအဆၢဒိၣ် 10 အဆၢဖိ 37 ဒီး 38 န့ၣ်လီၤ. ပှၤလၢအအဲၣ်အမိၢ်မ့ၢ်ဂ့ၤ, အပၢ်မ့ၢ်ဂ့ၤ, အါန့ၢ်အအဲၣ်ယၤအံၤ, တကြၢးဘၣ်ဒီးယၤဘၣ်. ဒီးပှၤလၢအအဲၣ်အဖိမုၣ်မ့ၢ်ဂ့ၤ, အဖိခွါမ့ၢ်ဂ့ၤ, အါန့ၢ်အအဲၣ်ယၤအံၤ, တကြၢးဘၣ်ဒီးယၤဘၣ်. ဒီးပှၤလၢအတဟံးန့ၢ်ဘၣ်အထိၣ်စုညါ, ဒီးပိာ်ယခံဘၣ်တဂၤန့ၣ်, တကြၢးဘၣ်ဒီးယၤဘၣ်. မုၢ်တဂီၤအံၤ ပှၤလၢကဟ့ၣ်ခီဟ့ၣ်နီၤ, ဒီးအိၣ်သကိးပှၤလၢကစၢ်အကလုၢ်ကထါမ့ၢ်ဝဲဒၣ် တံၤသရၣ် Diamond D န့ၣ်လီၤ. ဖဲလီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပတံၤသရၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပှၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မး ဆိကတၢၢ်စံးဘျုးကစၢ်ယွၤ လၢပာ်မူဒံးပှၤ, ဒီးပကဘၣ်စံၣ်တဲၤတဲလီၤဒံးအကလုၢ်ကထါ လၢပလဲၤတုၤတၢ်အလီၢ်, ဒီးတဘျီဃီပစံးဘျုးက့ၤ ပှၤဘၣ်မူဘၣ်ဒါ ဒီးပှၤလၢဟ့ၣ်ခွဲးယာ်ပှၤ, ဒီးယွၤပှၤဂီၢ်မုၢ်လၢအိၣ်သကိးဒီးပှၤ လၢကတီၢ်နၣ်ရံၣ်ခဲအံၤကိးဂၤဒဲး, မ်တနံၤညါအံၤ ကစၢ်ယ့ၣ်ၡူးခရံာ်တၢ်ကတဲာ်ကတီၤဃာ် တၢ်ဆိၣ်ဂ့ၤ တၢ်လၢပှဲၤကလီၤဘၣ်လၢသုလိၤကိးဂၤဒဲး, မ့ၢ်ပတၢ်ဆၢဂ့ၤသုဆိကတၢၢ်လၢယ့ၣ်ၡူးခရံာ်အမံၤန့ၣ်လီၤ. ပဃ့တၢ်ဆိၣ်ဂ့ၤ, ယွၤလၢအတ့လီၤပှၤ, နကလုၢ်ကထါတၢ်ဒိၣ်တၢ်ယိာ် ပမၤအီၤတသ့ဒီးပနၢ်ပၢၢ်အီၤတသ့ဘၣ်. ဘၣ်ဆၣ်နဟ့ၣ်ဂၢၢ်နသးစီဆှံလၢပှၤ, ဒ်သိးကသိၣ်လိပှၤနကလုၢ်ကထါတၢ်မ့ၢ်တၢ်လီၤ. အဃိဒီးပသးခုဒိၣ်မးလၢနသးမုၢ်စီဆှံကတိၤတၢ်ဒီးပှၤ လၢနကလုၢ်ကထါတၢ်မ့ၢ်တၢ်လီၤ. တနံၤညါအံၤ ပအးလီၤပတၢ်အိၣ်မူခဲလၢာ်လၢနစုပူၤ, ဒီးပပျၢ်ထီကွံာ်ပနီၢ်ခိလၢအမ့ၢ်ဝဲဒၣ် တၢ်ခံးအစိကမီၤလၢအဘၣ်ထွဲတ့ၢ်သ့ၣ်တဖၣ်ခဲလၢာ်လၢထူၣ်စုညါလီၤ. ဒီးပမုၢ်ဃုာ်ဒီးခရံာ်, ပဒိးဘျၢဂာ်ပသးလၢယွၤသးစီဆှံ, ဒီးမ်နသးမုၢ်စီဆှံကကတိၤတၢ်ဒီးယွၤပှၤဂီၢ်မုၢ်ကိးဂၤဒဲး ဒ်သိးကနၢ်ပၢၢ်နကလုၢ်ကထါတၢ်မ့ၢ်တၢ်. တနံၤညါအံၤ ပအးလီၤတၢ်ရဲၣ်တၢ်ကျဲၤခဲလၢာ်, မ်သုတမ့ၢ်ပတၢ်ရဲၣ်တၢ်ကျဲၤဒၣ်ဝဲတဂ့ၤဒီး ကမ့ၢ်ဒၣ်ဝဲကစၢ်တၢ်ရဲၣ်တၢ်ကျဲၤ, ယွၤပှၤဂီၢ်မုၢ်တဂၤလၢ်လၢ်လၢအဆၢဒီးနၢ်ဟူကစၢ်ယွၤအကလုၢ်ကထါ, ကမ့ၢ်ဒၣ်ဝဲလၢသးစီဆှံမၤစၢၤအီၤဒီးကနၢ်ပၢၢ်ဝဲဒၣ်, သုတမ့ၢ်လၢ ယစံၣ်တဲၤတဲလီၤအဃိဒီးနၢ်ပၢၢ်တဂ့ၤ, ကမ့ၢ်ဒၣ်ဝဲလၢယွၤသးထိးဘၣ်အီၤဒီးကနၢ်ပၢၢ်ဝဲဒၣ်တက့ၢ်န့ၣ်, မ့ၢ်ပတၢ်လိၣ်ဘၣ်နတၢ်မၤစၢၤဒိၣ်ကတၢၢ်ဒီးအးလီၤ တဂီၤညါအံၤ တၢ်ရဲၣ်တၢ်ကျဲၤလၢနစုပူၤ ခီဖျိခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. တဂီၤညါအံၤ ပကအိၣ်သကိးလီၤပသးတၢ်ဂ့ၢ်အခိၣ်တီလၢ ပှၤလၢအတကြၢးဒီးခရံာ်တဖၣ်, ပှၤလၢအတကြၢးဒီးခရံာ်တဖၣ်. ပမ့ၢ်ကွၢ်လၢပတၢ်အိၣ်မူအပူၤန့ၣ်, လၢတၢ်အိၣ်ဖှိၣ်အပူၤ ပမ့ၢ်မၤတၢ်မၤလိတခါခါမ့ၢ်ဝံၤန့ၣ်, ခိၣ်နၢ်သ့ၣ်တဖၣ်န့ၣ် ကျဲၤဝဲဒၣ် မ့ၢ်မတၤကြၢးဒီးနီၢ်တၢ်မၤလိ စီၤတၢ်မၤလိ, ဒီးနီၢ်တၢ်မၤလိ စီၤတၢ်မၤလိန့ၣ် တဘၣ်ဃးဒီးပှၤဖျဲးပှၤတဖျဲးဘၣ်, ဘၣ်ဃးဒၣ်ဒီးပှၤဒိကနၣ်တၢ်မၤလိ အတၢ်သိၣ်တၢ်သီသ့ၣ်တဖၣ်ထဲလဲၣ်အဖီခိၣ်လီၤမး. ဒ်န့ၣ်အသိးလီၤ ပမ့ၢ်ကွၢ်စီၤပၤအဖိခွါသ့ၣ်တဖၣ်န့ၣ်, တုၤမ့ၢ်ကဖျီအသးန့ၣ်, အပၢ်စီၤပၤသ့ၣ်တဖၣ်န့ၣ် ဃုန့ၢ်တလါမူပိာ်မူ ဃုမၤကွၢ်ဝဲလီၤတံၢ်လီၤဆဲး, ဒီးပထံၣ်ဘၣ် တလါ မုၣ်ကနီၤဖိသ့ၣ်တဖၣ်လၢအဒိကနၣ်ဒီးမူထွဲဝဲဒၣ် စီၤပၤတၢ်သိၣ်တၢ်သီသ့ၣ်တဖၣ်ဒီး အါတက့ၢ်လၢကဲထီၣ်ဘၣ်ဝဲဒၣ် စီၤပၤအဖိခွါအမၢ နီၢ်ပၤမုၣ်ဖိသ့ၣ်တဖၣ်မ့ၢ်နီၤ. အဃိဒီးတနံၤညါအံၤစ့ၢ်ကီး ကစၢ်ခရံာ်လၢပဘူၣ်ထီၣ်ဘါထီၣ်အံၤ အဝဲစံးလီၤသးလၢတၢ်မ့ၢ်ယွၤအဖိခွါ, တၢ်မ့ၢ်တလါမူပိာ်ခွါ, အဃိသတးဒီး ကယဲၢ်မ့ၢ်ပှၤလၢအအိၣ်လၢဟီၣ်ခိၣ်ဖံးခိၣ်အံၤ လၢအကကြၢးဒီးတလါမူအပိာ်မုၣ်အဂီၢ်န့ၣ် အဝဲစ့ၢ်ကီးသူၣ်ပိၢ်သးဝးဝဲ, အဃိဒီးတနံၤညါအံၤ အဝဲအတၢ်စံးတၢ်ကတိၤဖိသ့ၣ်တဖၣ်အိၣ်ဝဲဒၣ်လၢလံာ်စီဆှံပူၤလၢအကွဲးဃာ်ဝဲ, ပှၤလၢအကြၢးဒီးအီၤန့ၣ်မ့ၢ်ပှၤဒ်လဲၣ်, ပှၤလၢအတကြၢးဒီးအီၤသ့ၣ်တဖၣ်မ့ၢ်ပှၤဒ်လဲၣ်. အဃိဒီးတနံၤညါအံၤ ပကဆိကမိၣ်ပှၤ ကစၢ်ယွၤအတၢ်သိၣ်တၢ်သီ, ပမ့ၢ်ကွၢ်လၢ 1 ယိၤဟၣ်အဆၢဒိၣ် 3 အဆၢဖိ 23 န့ၣ် တဲဝဲဒ်အံၤ, 1 ယိၤဟၣ်အဆၢဒိၣ် 3 အဆၢဖိ 23 န့ၣ် တဲဝဲဒၣ်, ဒီးအတၢ်မၤလိာ်မ့ၢ်အအံၤ, ဒ်သိးပကစူၢ်က့ၤနာ်က့ၤအဖိခွါယ့ၣ်ၡူးခရံာ်အမံၤ. အဝဲအံၤမ့ၢ်ဝဲဒၣ် တၢ်မၤလိာ်လၢကစၢ်ယွၤ သးလီဝဲဒၣ်လၢပှၤဟီၣ်ခိၣ်ဖိအအိၣ်န့ၣ် မတၤဂ့ၤမတၤဂ့ၤန့ၣ် မ်ကမ့ၢ်ဒၣ်ဝဲအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤအကစၢ်အသိး, မ့မ့ၢ်ဒ်န့ၣ်န့ၣ် ပမ့ၢ်ပှၤလၢအကြၢးဒီးခရံာ်, ဒီးပမ့ၢ်ပှၤလၢ ကစၢ်ခရံာ်အတၢ်မၤလိာ်သ့ၣ်တဖၣ် ပမၤလၢပှဲၤအီၤလီၤ. အဃိဒီးတနံၤညါအံၤ ဒ်ပသရၣ်ဟ့ၣ်သါပှၤပၢၤလီၢ်ဆ့ၣ်နီၤဖးဖျါတ့ၢ်ဝဲလံာ်စီဆှံဖိတဆၢ, လံာ်မးသဲအဆၢဒိၣ် 10 အဆၢဖိ 37 ဒီး 38, လံာ်မးသဲအဆၢဒိၣ် 10 အဆၢဖိ 37 ဒီး 38 န့ၣ် တဲဝဲဒၣ်, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲဒၣ်, ပှၤလၢအအဲၣ်အမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ အါန့ၢ်အအဲၣ်ယၤအံၤ, တကြၢးဘၣ်ဒီးယၤဘၣ်. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲလီၤ. ဒ်သိးပကကြၢးဒီးအီၤအဂီၢ်, ဒ်သိးပကလဲၤနုာ်ဘၣ်လၢအဘီမုၢ်အဂီၢ်, ဘၣ်ယိၣ်ဝဲဒၣ်လၢပကအိၣ်တ့ၢ်အဃိန့ၣ် ဒုးသ့ၣ်နီၣ်ဝဲပှၤ, ဖဲလံာ်စီဆှံတဆၢအံၤန့ၣ်, ပှၤလၢအအဲၣ်အဖိခွါမ့ၢ်ဂ့ၤ အဖိမုၣ်မ့ၢ်ဂ့ၤ အါန့ၢ်အအဲၣ်ယၤ တကြၢးဒီးယၤဘၣ်. ခံထံၣ်တထံၣ်, ဒီးသၢထံၣ်တထံၣ်န့ၣ်တဲဝဲဒၣ်, ပှၤလၢအတဟံးန့ၢ်ဘၣ်ထူၣ်စုညါဒီးပိာ်ယခံဘၣ်န့ၣ် တကြၢးဘၣ်ဒီးယၤဘၣ်. ဘၣ်မနုၤအဃိလဲၣ်, ကစၢ်ယ့ၣ်ၡူးခရံာ်ဘၣ်ယိၣ်ဝဲဒၣ်, ပတဲလီၤပသးလၢ ပမ့ၢ်ခရံာ်ဖိ, ပတဲလီၤပသးလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤလီၤ ပကအိၣ်တ့ၢ်ဘၣ်ဖုးအဃိန့ၣ်, အဝဲဒုးပလီၢ်ပှၤလၢလံာ်မးသဲအဆၢဒိၣ် 10 အဆၢဖိ 37 အနီၢ်ကစၢ်ဒၣ်ဝဲကတိၤတၢ်နီၤ. ဖဲကစၢ်ယ့ၣ်ၡူးခရံာ်ကတိၤတၢ်ကတိၤအဝဲအံၤအခါန့ၣ် ပှၤလၢအအိၣ်ဒီးအကပၤ ပှၤလၢအအိၣ်လၢအကပၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤယူဒၤဖိ, ဒီးမ့ၢ်ဝဲဒၣ်ပှၤယူဒၤဖိအသ့လံာ်စီဆှံသ့ၣ်တဖၣ် ဒ်အမ့ၢ်ဝဲဒၣ်ပှၤဖၤရံၤၡဲ စၤဒူၤကဲသ့ၣ်တဖၣ်, အဃိဒီးအဝဲကတိၤဝဲဒၣ်တၢ်ကတိၤဝဲအံၤ အဃိန့ၣ် ပကကွၢ်တၢ်ဂ့ၢ်တၢတဘီန့ၣ် အဝဲတဲဝဲဒၣ်, ပှၤလၢအအဲၣ်အမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ အါန့ၢ်အအဲၣ်ယၤအံၤ တကြၢးဘၣ်ဒီးယၤဘၣ်. ဘၣ်မနုၤအဃိကစၢ်ယ့ၣ်ၡူးခရံာ်ကတိၤဝဲတၢ်ကတိၤဝဲအံၤလဲၣ်. တၢ်လၢပှၤယူဒၤဖိသ့ၣ်တဖၣ်န့ၣ် အဲၣ်ဒိၣ်အထၢ, အဲၣ်အမိၢ်အပၢ်ဒီးအဲၣ်အဖိအလံၤဒိၣ်မး. တၢ်ဒ်လဲၣ်ဒ်လဲၣ်န့ၣ် အဝဲသ့ၣ်တလီၤဖးလၢအဒူၣ်ဖိထၢပူၤဘၣ်. ဒီးပှၤလၢအတမ့ၢ်အဒူၣ်အထၢစ့ၢ်ကီး အဝဲသ့ၣ်တထီၣ်ပှၤလီၤဖးစ့ၢ်ကီးဘၣ်. အိၣ်ဒီးတၢ်ဒိကနၣ်အလၢအပှဲၤလီၤ. အဃိသတးဒီးတနံၤညါအံၤ အဝဲသ့ၣ်တဲလီၤအသးလၢ ပမ့ၢ်စီၤအၤဘြၤဟၣ်အဖိ ပမၤန့ၢ်တၢ်အုၣ်က့ၤခီၣ်က့ၤလံ, တလိၣ်မတၤမးဟဲအုၣ်က့ၤခီၣ်က့ၤပှၤလၢၤဘၣ်. ဒီးဖဲန့ၣ်အခါန့ၣ် ကစၢ်ယ့ၣ်ၡူးခရံာ်တဲအီၤလၢ ယဲဒၣ်အံၤ ယမ့ၢ်ကျဲတၢ်မူ, ပှၤလၢအတလဲၤ ပှၤလၢအတပိာ်ယခံန့ၣ် တတုၤဘၣ်ဆူပၢ်အအိၣ်ဘၣ်ဘျီန့ၣ်, ပထံၣ်ဘၣ်လၢဖိသးစၢ်တနီၤန့ၣ် မၤအသးနၢ်ဟူဝဲဒၣ်တၢ်သးခုကစီၣ်တဘျီဃီန့ၣ် အဲၣ်ဒိးစူၢ်က့ၤနာ်က့ၤခရံာ် အခီပညီအတၢ်အိၣ်မူန့ၣ် အဲၣ်ဒိးဆီတလဲကွံာ်ဝဲဆူခရံာ်, ဘၣ်ဆၣ်သနာ်က့ဒီး ဟဲက့ၤလၢဟံၣ်ဒီးသံကွၢ်ဝဲဒၣ်အမိၢ်အပၢ်သ့ၣ်တဖၣ်အခါန့ၣ်, အမိၢ်အပၢ်သ့ၣ်တဖၣ်တဲအီၤလၢပမ့ၢ်ပှၤယူဒၤဖိ, အဃိသတးဒီးပဝဲသ့ၣ်န့ၣ် ပမ့ၢ်အၤဘြၤဟၣ်အဖိ, ပမ့ၢ်ယွၤအဖိ, ပမၤန့ၢ်တၢ်အုၣ်က့ၤခီၣ်က့ၤလံ, နလဲၤနၢ်ဟူတၢ်မနုၤလၢကကွဲန့ၢ်လွဲန့ၢ်နၤလဲၣ်. အဃိဒီးအဝဲသ့ၣ်န့ၣ် က့ၤမုၢ်တုၤလၢဟံၣ်ဝဲန့ၣ် အသးလၢအကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဟါမၢ်, မုၢ်ဆ့ၣ်ထီၣ်တနံၤ လူၤဃုအီၤဒီးကစၢ်ခရံာ်အသးဆူၣ်ဒီး ဟဲက့ၤမုၢ်တုၤလၢဟံၣ်အတၢ်ဟါမၢ်, အနံၤအဃိန့ၣ် ကစၢ်ယ့ၣ်ၡူးခရံာ်ကွၢ်အီၤလိကတိၤဒီးတဲအီၤ, ပှၤလၢအအဲၣ်အမိၢ်အပၢ် အါန့ၢ်ဒိၣ်န့ၢ်ယၤ, အခီပညီ နကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဂီၢ်, နမိၢ်နပၢ်တြီနၤ နမ့ၢ်အဲၣ်နမိၢ်နပၢ်အတၢ်တြီဒိၣ်န့ၢ်ဒံးတၢ်လၢယမၤန့ၢ်နၤ တၢ်လၢယတူၢ်န့ၢ်နၤ, နၤအံၤနတကြၢးဒီးယၤဘၣ်. အဃိဒီးတနံၤညါအံၤ စိၤဆၢကတီၢ်ဖဲန့ၣ်အခါ ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤယူဒၤဖိဘၣ်ဆၣ်, ခီဖျိလၢပှၤယူဒၤဖိသ့ၣ်တဖၣ်တတူၢ်လိာ်ခရံာ်အဃိန့ၣ်, ခီဖျိလၢ စီၤပီလူးမၤသံကွံာ်စီၤစတ့ဖၣ်ဝံၤအလီၢ်ခံန့ၣ် ပဝဲနၤဒီးယၤသ့ၣ်တဖၣ်စ့ၢ်ကီး ပမၤန့ၢ်တၢ်ခွဲးတၢ်ယာ်ဖးဒိၣ်လၢ ပကနုာ်လီၤဘၣ်ဆူမူခိၣ်အဘီအမုၢ်ဝဲအံၤ, ဒီးတဘျီဃီပထံၣ်ဘၣ်လၢ တနံၤညါအံၤ သူၣ်ဘီၣ်သးစၢ်တနီၤ နၢ်ဟူဝဲဒၣ်တၢ်သးခုကစီၣ်လံ အဲၣ်ဒိးအၢၣ်လီၤတူၢ်လိာ်ဝဲဒၣ်ကစၢ်ခရံာ်လံ, နာ်ဝဲလံ. ဘၣ်ဆၣ် က့ၤလၢဟံၣ်ဘျီဃီန့ၣ် ကဃ့အခွဲးလၢကအၢၣ်လီၤတူၢ်လိာ်ကစၢ်ခရံာ်အဂီၢ် မိၢ်ပၢ်သ့ၣ်တဖၣ်တြီအီၤ, ဖိဧၢ, ဒီးပသိၣ်က့ၤသီက့ၤ ပလုၢ်ဒုးအီၣ်ဒုးအီသု တုၤလၢသုဒိၣ်ထီၣ်ခဲအံၤမး, မ့ၢ်သုသးကစူၢ်ကမၣ်နာ်ကမၣ်တၢ်ဒၣ်ဟီဧါ, တၢ်ဒ်န့ၣ်စါမျိုးသ့ၣ်တဖၣ်မး. အဃိဒီးယွၤအပှၤဂီၢ်မုၢ် တနံၤညါအံၤက့ၤဆိကမိၣ်, နမ့ၢ်နၢ်ဟူတၢ်သးခုကစီၣ်, ဒီးနနာ်ကစၢ်ခရံာ်, ဒီးနမ့ၢ်အဲၣ်ဒိးအၢၣ်လီၤတူၢ်လိာ်အီၤလံ, ဘၣ်ဆၣ်သနာ်က့ဒီး မ့ၢ်နမိၢ်နပၢ်မ့ၢ်တြီနၤအဃိဒီး, လၢခံ နတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လၢၤဘၣ်န့ၣ်, တၢ်လီၤပျံၤလၢနဂီၢ်ဒိၣ်မး, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲ, နမ့ၢ်ပှၤလၢအတကြၢးဒီးယၤဘၣ်. အဃိဒီးတနံၤညါအံၤ ကစၢ်ယ့ၣ်ၡူးခရံာ်တဲဝဲဒၣ်လၢ ပမိၢ်ပပၢ်ပတဘၣ်အဲၣ်အီၤဘၣ်, လၢပကလဲၤတၢ်သးခုကစီၣ်အဂီၢ်န့ၣ် ပဘၣ်ပဲတ့ၢ်ပမိၢ်ပပၢ်, ပမိၢ်ပပၢ်ဆူးဆါအိၣ်လၢလီၢ်မံခိၣ်တမ့ၢ်ဘၣ်အံၤ တၢ်လဲၤတၢ်သးခုကစီၣ်အဃိ ကစၢ်ယွၤကကွၢ်ဒၣ်ဝဲဒၣ်နမ့ၢ်ကစၢ် တဒ်န့ၣ်ဘၣ်. ကစၢ်ယ့ၣ်ၡူးခရံာ်တတဲတၢ်ကတိၤဒ်န့ၣ်လၢၤတက့ၢ်ဘၣ်. တနံၤညါအံၤပှၤနၢ်ပၢၢ်ကမၣ်တၢ်အိၣ်အါကံဃိ တဘၣ်တၢ်ဆိၣ်ဂ့ၤဘၣ်. တနံၤညါအံၤကစၢ်ယ့ၣ်ၡူးခရံာ်အဲၣ်ဒိးတဲဝဲဒၣ်, လၢနနာ်ယၤဒီးနကအၢၣ်လီၤတူၢ်လိာ်ယၤလၢယွၤဒီးပှၤကညီဒီးမုၣ်ကီၤလံၢ်အမဲာ်ညါအဂီၢ်, နမိၢ်နပၢ်မ့ၢ်တြီနၤ, နမ့ၢ်ဒိကနၣ်နမိၢ်နပၢ်အကလုၢ်န့ၣ် နမ့ၢ်ပှၤလၢအတကြၢးဒီးယၤဘၣ်. တၢ်ဂ့ၢ်ခံထံၣ်တထံၣ်, ကလဲၤတၢ်အသးဒ်သိးသိးဒီးအနံၤလီၤ. ပှၤလၢအအဲၣ်အဖိမုၣ်မ့ၢ်ဂ့ၤ အဖိခွါမ့ၢ်ဂ့ၤ အါန့ၢ်အအဲၣ်ယၤအံၤ တကြၢးဒီးယၤဘၣ်. ဖဲကစၢ်ယ့ၣ်ၡူးခရံာ်စံၣ်တဲၤတဲလီၤတၢ်အခါ, ပှၤယူဒၤဖိလၢအသူၣ်ဘှၢ်သးဘှၢ်သ့ၣ်တဖၣ်အိၣ်ဝဲ, ဒိကနၣ်ဝဲဒီးအဲၣ်ဒိးအၢၣ်လီၤတူၢ်လိာ်ခရံာ်လီၤ. ဘၣ်ဆၣ်သနာ်က့ဒီး အိၣ်ဝဲဒၣ်လၢမ့ၢ်တူၢ်ပှၤတီၢ်အဆၢကတီၢ်ဒီးအဖိသ့ၣ်တဖၣ်ဘၣ်လုၢ်ဒုးဒုးအိဒုးအီၣ်, ပမ့ၢ်ပှၤလၢပှၤကညီတၢ်ထံၣ်န့ၣ် အဖိဒုးအီၣ်မးဒီးအီၣ်ဘၣ်ဝဲလီၤ. အဃိန့ၣ်ဒီးကအၢၣ်လီၤတူၢ်လိာ်ကစၢ်ခရံာ်လၢယွၤဒီးပှၤကညီအမဲာ်ညါအဂီၢ်န့ၣ်, အဖိသ့ၣ်တဖၣ်မ့ၢ်တြီလၢဆိကမိၣ်က့ၤတၢ် လၢခံဝဲဒီးတအၢၣ်လီၤတူၢ်လိာ်ကစၢ်ခရံာ်လၢၤဘၣ်သ့ၣ်တဖၣ်န့ၣ်, တနံၤညါအံၤကစၢ်ခရံာ်တဲအီၤရှဲရှဲဖိလီၤ. နမ့ၢ်အဲၣ်နဖိမုၣ်ဖိခွါအါန့ၢ်ဒ်ယၤ, နတကြၢးဒီးယၤဘၣ်. အဃိတနံၤညါအံၤ ပဟးတၢ်သးခုကစီၣ်ဝဲ, သူၣ်ဘီၣ်သးစၢ်ယဲတချုးဘၣ်, အါလၢမိၢ်ပၢ်သူၣ်က့သးပှၢ်သ့ၣ်တဖၣ်ချုး ဟဲဒိကနၣ်, ဟဲဒိကနၣ်ဝဲ, အသးနာ်လီၤ. ကဲ နမ့ၢ်နာ်နဘၣ်အၢၣ်လီၤတူၢ်လိာ်အီၤ, အနံၤတခါဒုးခီၣ်ဒံးတစဲးဖိမး, တၢ်ယဖိမုၣ်ဒုးအီၣ်ယၤမး ယကအီၣ်ဘၣ်လီၤ. ယသူၣ်ဘၣ်သးပှၢ်လံ ယမၤအီၣ်တၢ်တကဲဘၣ်. အနံၤတခါဒုးခီၣ်ဒံးတစဲး, မ့မ့ၢ်ဒ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်ရှဲရှဲဖိလီၤ, နၤအံၤနတကြၢးဒီးယၤဘၣ်. အဃိန့ၣ် တဘၣ်ဆၢသၢဒီးဒိကနၣ် သရၣ်သမါသ့ၣ်တဖၣ်စံၣ်တဲၤတဲလီၤတၢ်ဒီးသးမံတဂ့ၤ, က့ၤဖးကွၢ်လံာ်စီဆှံလၢနကစၢ်ဒၣ်နဲဒီး မၢယွၤအသးစီဆှံထိၣ်ဟူးထိၣ်ဂဲၤအီၤနၤ, ခဲကနကအိၣ်တ့ၢ်ဘၣ်ဖုး, ခဲကနကမ့ၢ်ပှၤလၢကစၢ်ယ့ၣ်ၡူးခရံာ်ကတဲဝဲဒၣ်, ယတသ့ၣ်ညါဘၣ်နၤဘၣ်. သရၣ်ဟ့ၣ်သါဟ့ၣ်ခီဟ့ၣ်နီၤဝဲဝံၤတဘျီ, ဖဲလါမ့ၤ 18 သီဂီၤခီန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်, ယတသ့ၣ်ညါဘၣ်နၤဘၣ်. ကတဲဝဲဒၣ်ဒ်န့ၣ်သပှၢ်ကတၢၢ်လီၤ. တမ့ၢ်လၢပမၤတၢ်သးခုကစီၣ် ပကလဲၤတၢ်သးခုကစီၣ်အဃိဒီး ပဖိသ့ၣ်တဖၣ်ပတကွၢ်လၢၤဘၣ်, အိ ပဖိမုၣ်ဖိခွါသ့ၣ်တဖၣ် ပဲတ့ၢ်အီၤဒီးပှၤညီ, ပဲတ့ၢ်အီၤဒီးပှၤညီဖဲန့ၣ်ဒီး အိ ကစၢ်ယွၤအဖိ ကစၢ်ယွၤကကွၢ်ဒၣ်ဝဲ ကမၤဒၣ်ဝဲ ယဲသးလဲၤတၢ်သးခုကစီၣ်, ကစၢ်ယ့ၣ်ၡူးခရံာ်တတဲတၢ်ဒ်န့ၣ်ဘၣ်နီၤ. ကစၢ်ယ့ၣ်ၡူးခရံာ်မ့ၢ်တဲတၢ်ဒ်န့ၣ်ဘၣ်ဖုးန့ၣ်နီၤ, ပဖိပလံၤန့ၣ်မ့ၢ်ယွၤအတၢ်န့ၢ်သါ, ဆှၢဖိဒံဖိသၣ်လၢအကျဲကပိၤ တၢ်ဒ်သိးနံၤသ့ၣ်တဖၣ်န့ၣ် လံာ်စီဆှံပူၤအိၣ်ကွဲးသးတသ့ဘၣ်. တနံၤညါအံၤ ခီဖျိလၢတၢ်ဒ်သိးနံၤသ့ၣ်တဖၣ်အိၣ်ကွဲးသးလံာ်စီဆှံပူၤအဃိဒီး တတဲဝဲဒၣ်လၢပတဘၣ်အဲၣ်ပဖိဘၣ်, လၢတၢ်သးခုကစီၣ်အတၢ်အိၣ်မူပဘၣ်ပဲကွံာ်ပဖိဘၣ်, တတဲဝဲဒ်န့ၣ်ဘၣ်. အဲၣ်ဒိးတဲဝဲဒၣ်လၢပကစူၢ်က့ၤနာ်က့ၤဒီးတူၢ်လိာ်ခရံာ်အဂီၢ်, တပာ်အီၤဒီးပအီၣ်ပဖိအဘျုး, ကဲ ပကဃုထၢတၢ်မနုၤလဲၣ်. အဝဲအံၤလီၤ ကစၢ်ယ့ၣ်ၡူးခရံာ်အဲၣ်ဒိးတဲဝဲတၢ်ဝဲအံၤ. ဒီးတၢ်ဂ့ၢ်သၢထံၣ်တထံၣ်န့ၣ် ပှၤလၢအတဟံးန့ၢ်ဘၣ်အဆိၣ်စုညါဒီးပိာ်ယခံဘၣ်န့ၣ် တကြၢးဒီးယၤဘၣ်. ဖဲကစၢ်ယ့ၣ်ၡူးခရံာ်ကတိၤတၢ်လၢတၢ်လီၢ်ခံန့ၣ်အခါန့ၣ် ပှၤဖၤရံၤၡဲဒီးပှၤစၤဒူၤဃဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ မူထွဲဝဲဒၣ်စီၤမိၤၡ့တၢ်သိၣ်တၢ်သီသ့ၣ်တဖၣ် ကကနနအဃိဒီး ဆိကမိၣ်ဒိၣ်လီၤအသးလီၤ. ယၤ လံာ်စီဆှံယရူဘၣ်ဒီဘ့ၣ်, စီၤမိၤၡ့တၢ်သိၣ်တၢ်သီယရူဘၣ်ခဲလၢာ်, မတၤကအုၣ်က့ၤခီၣ်က့ၤယၤဒ်လဲၣ်. ပှၤဒ်သိးယၤ မတၤအဂၤကတုၤလၢတၢ်အုၣ်က့ၤခီၣ်က့ၤဒ်လဲၣ်. ဆိကမိၣ်လီၤအသးလၢယၤတဖျၢၣ်အံၤသ့ၣ်တဖၣ်အဂီၢ်န့ၣ် ကစၢ်ယ့ၣ်ၡူးခရံာ်တဲအီၤလိၤကတိၤလီၤ. နမ့ၢ်တဝံထီၣ်နထိၣ်စုညါ, တၢ်လၢဝံထီၣ်ထိၣ်စုညါအခီပညီန့ၣ် စိၤဖဲန့ၣ်အခါန့ၣ် ပှၤတဂၤနမ့ၢ်ထံၣ်လၢအဝံထိၣ်စုညါဒီးလဲၤတၢ်လံန့ၣ် မ့ၢ်ပှၤလၢအသံလံလီၤ. အခီပညီ နမ့ၢ်တဒိးသံကွံာ်ယၤတဖျၢၣ်ဘၣ်ဒီး နကမၤဒၣ်တၢ်လၢယၤတဖျၢၣ်အံၤအဖီခိၣ်န့ၣ် နတကြၢးဒီးယၤဘၣ်. နတကြၢးဒီးယၤဘၣ်. ဒီးတနံၤညါအံၤစ့ၢ်ကီး ပှၤအါဂၤဒိးစူၢ်ဒိးဘျၢအသးတဒိးသံယၤဘၣ်, တပိာ်ခရံာ်အခံဘၣ်. လံာ်စီဆှံတဲဝဲဒၣ်ရှဲရှဲလဲလဲလီၤ. ဝံထီၣ်နထိၣ်စုညါ, ဝံၤဒီးဟးတၢ်နတၢ်တဂ့ၤတမ့ၢ်ဘၣ်, ဝံၤဒီးပိာ်ယခံ. မ့တမ့ၢ်ဒ်န့ၣ်န့ၣ် နၤစ့ၢ်ကီး နတမ့ၢ်ပှၤလၢအကြၢးဒီးယၤဘၣ်. တနံၤက့ၤဖးကွၢ်လံာ်စီဆှံဝဲအံၤ ယွၤသးစီဆှံကတိၤတၢ်ဒီးနၤ လီၤပျံၤဒိၣ်မးနီၤ. မ့တမ့ၢ်နဒိးသံယၤတန့ၢ်ဘၣ်. မ့တမ့ၢ်လၢလံာ်စီဆှံတဆၢအံၤကတိၤတၢ်ဒီးနၤ, မ့တမ့ၢ်လၢလံာ်စီဆှံတဆၢအံၤ ဟ့ၣ်ဂံၢ်ဟ့ၣ်ဘါနၤန့ၣ် နကဆိကမိၣ်ဒၣ် ပစူၢ်က့ၤနာ်က့ၤခရံာ်ဝံၤလံ. ကွၢ်ဖဲပအဲၣ်ဒိးမူမူဒၣ်ဝဲ, ပမၤန့ၢ်တၢ်အုၣ်က့ၤခီၣ်က့ၤလံ. လံာ်စီဆှံတဲပှၤဖဲရှဲရှဲလဲလဲနီၤ, ယတတဲလၢပကက့ၤနုာ်လီၤဆူတၢ်သိၣ်တၢ်သီအဖီလာ်ဘၣ်နီၤ. ပမ့ၢ်ပှၤလၢကစၢ်ယွၤမၤထူၣ်ဖျဲးပှၤဝံၤလံအဃိန့ၣ် တၢ်ပိာ်ခရံာ်အခံန့ၣ် မ့ၢ်ဒၣ်တၢ်လဲၤလၢတၢ်ထူၣ်ဖျဲးအကျဲ, တမ့ၢ်လၢတၢ်က့ၤနုာ်လီၤလၢတၢ်သိၣ်တၢ်သီအဖီလာ်ဘၣ်. မ့ၢ်ဝဲဒၣ်လၢပပိာ်ခရံာ်အခံအဃိဒီး ပမၤနၢၤတၢ်သိၣ်တၢ်သီခီဖျိလၢခရံာ်နီၤ, မ်ပကနၢ်ပၢၢ်အီၤလီၤတံၢ်လီၤဆဲးတက့ၢ်. အဃိဒီးတနံၤညါအံၤ တၢ်ဂ့ၢ်သၢထံၣ်ဖိအံၤန့ၣ် မ့ၢ်ဝဲဒၣ် တၢ်ဂ့ၢ်သၢထံၣ်လၢ ပကြၢးဒီးခရံာ်ဧါ, ပတကြၢးဒီးခရံာ်ဧါ. အဃိဒီးပကဆိကမိၣ်လီၤက့ၤလီၤပသးလီၤနီၤ. ပဝဲလၢပလီၤစၢၤလီၤသွီၣ်လၢမိၢ်ပၢ်ခရံာ်ဖိသ့ၣ်တဖၣ်န့ၣ် ပအၢၣ်လီၤတူၢ်လိာ်ကစၢ်ခရံာ်အဂီၢ်န့ၣ် မိၢ်ပၢ်တတြီဝဲဘၣ်, ဖိလံၤတတြီဝဲဘၣ်. ဘၣ်ဆၣ်တၢ်ဂ့ၢ်ကီအိၣ်တခါလၢယၤတဖျၢၣ်ပှၤတဒိးသံအီၤဘၣ်, ဒီးတပိာ်ခရံာ်အခံဘၣ်တခါလီၤ. ဒိးဘျၢသးဝံၤဒီးမူဒံးတၢ်ဘၣ်ယွၤအသး လီၤဘၣ်ယိၣ်ဒိၣ်မးနီၤ, လီၤဘၣ်ယိၣ်ဒိၣ်မး. အဃိဒီးတနံၤညါအံၤ လံာ်စီဆှံဖိလၢလူၤကၣ်အဆၢဒိၣ် 9 အဆၢဖိ 62 တဲဝဲဒၣ်, လူၤကၣ်အဆၢဒိၣ် 9 အဆၢဖိ 62 ပကမၤကတၢၢ်အီၤလီၤ. တဲဝဲဒၣ်, ဒီးယ့ၣ်ၡူးစံးဘၣ်အီၤ, ပှၤလၢအဟံးထီၣ်ထဲၣ်အဘိ ဒီးကွၢ်က့ၤတၢ်ဆူအလီၢ်ခံန့ၣ် တကြၢးဘၣ်ဒီးယဘီယမုၢ်ဘၣ်. ရှဲရှဲဖိလီၤ, ရှဲရှဲဖိလီၤ. တလိၣ်လၢပကထုးထီၣ်က့ၤအခီပညီတၢ်နီတမံၤဘၣ်နီၤ. လံာ်စီဆှံကွဲးဃာ်ဝဲဒၣ်ရှဲရှဲဖိလီၤ. နအၢၣ်လီၤတူၢ်လိာ် ဝံၤနကွၢ်က့ၤတၢ်လၢလီၢ်ခံ, နတကြၢးဒီးယဘီယမုၢ်ဘၣ်. အခီပညီပှၤလၢအအၢၣ်လီၤတူၢ်လိာ်ကစၢ်ခရံာ်, ကပိာ်ကစၢ်ခရံာ်အခံ, ဘၣ်ဆၣ်သနာ်က့ဒီးခီဖျိလၢတၢ်ဂ့ၢ်အါမံၤ, တၢတမံၤန့ၣ်မိၢ်ပၢ်အတၢ်ဆီၣ်သနံး, ခံမံၤတမံၤန့ၣ်ဖိလံၤအတၢ်ဆီၣ်သနံး, ဒီးသၢမံၤတမံၤန့ၣ်ယၤတဖျၢၣ် တၢ်ပာ်ထီၣ်ထီသးအတၢ်ဆီၣ်သနံး, သု ယအီၣ်ဒၣ်ယမ့ၤလီၤ. တမ့ၢ်လၢယအီၣ်သုမ့ၤဘၣ်, ယမၤတကဲဘၣ်, ယမၤတမုာ်ဘၣ်, တၢ်သ့ၣ်တဖၣ်အံၤန့ၣ် ကွၢ်က့ၤတၢ်ဆူအလီၢ်ခံတဖၣ်, အဲၣ်ဒိးတဲဝဲဒၣ်, အသးလၢာ်ကွံာ်ဝဲဒၣ်တၢ်ပိာ်ကစၢ်ခရံာ်အခံအတၢ်မၤဒီး အဲၣ်ဒိးက့ၤမၤက့ၤတၢ်မၤအဂုၤအဂၤန့ၣ် သ့ၣ်နီၣ်လံာ်စီဆှံတဆၢအံၤ ယဘၣ်ယိၣ်သုကသးပ့ၤနီၣ် လူၤကၣ်အဆၢဒိၣ် 9 အဆၢဖိ 62. တနံၤညါအံၤ ဖဲနပိာ်ကစၢ်ယ့ၣ်ၡူးခရံာ်အခံအခါ နသးမ့ၢ်လီၤဘှါန့ၣ် က့ၤသ့ၣ်နီၣ်က့ၤ လူၤကၣ်အဆၢဒိၣ် 9 အဆၢဖိ 62 ဝံဒီးထဲၣ်ဘိကွၢ်က့ၤလီၢ်ခံ, နတကြၢးဒီးယဘီယမုၢ်ဘၣ်. အဝဲအံၤလီၤပျံၤ လီၤပျံၤနီၤ. ပတဝံဒီးထဲၣ်ဘိဘၣ်, ပကမၤတၢ်ဖဲတၢ်ဘၣ်ပသး, လၢဟီၣ်ခိၣ်ပကအီၣ်ကူအီပှဲၤ, ပှၤကွၢ်ဝဲ ပှၤကထံၣ်ဝဲ ပှၤလၢပဘၣ်ဘျုးဘၣ်ဆိၣ်ဂ့ၤဘၣ်ဆၣ်, ခၢၣ်ကၢၣ်လၢမူခိၣ်အဘီအမုၢ်အတြၢၤခိၣ်ထီ ကစၢ်ယ့ၣ်ၡူးခရံာ်ကတဲဝဲဒၣ်, နတကြၢးဒီးယၤဘၣ်. ဘၣ်မနုၤအဃိလဲၣ်, နဝံဒီးထဲၣ်ဘိဝံၤ နမ့ၢ်ပှၤလၢအကွၢ်က့ၤလီၢ်ခံ, ပသးကလဲၤတဲအီၤဒ်လဲၣ်, ပသးကလဲၤတဲအီၤဒ်လဲၣ်. ဒ်သိးပတဲအီၤသုတသ့အဂီၢ်တနံၤညါအံၤ တၢ်ကစီၣ်ဆီၣ်ထွဲ ဒ်သိးသုကနၢ်ဟူ, တမ့ၢ်လၢယစံၣ်တဲၤတဲလီၤဘၣ်, လူၤကၣ်အဆၢဒိၣ် 9 အဆၢဖိ 62 စံၣ်တဲၤတဲလီၤတၢ်ဒ်အံၤလီၤ. အဃိဒီးတနံၤညါအံၤ ဒီပုၢ်ဝဲၢ်သ့ၣ်, ပ ကမ့ၢ်ပှၤလၢအကြၢးဒီးခရံာ်အဂီၢ် တလိၣ်ပမၤတၢ်နီတမံၤဘၣ်. လၢပမၤတၢ်တမံၤအဃိဒီးပကြၢးလၢခရံာ်မ့ၢ်န့ၢ်န့ၣ် ခရံာ်တဟဲလီၤလၢဟီၣ်ခိၣ်ဒီးတူၢ်တၢ်လၢပဂီၢ်စ့ၢ်ကီးဘၣ်. ထဲဒၣ်တမံၤ, တၢ်လၢခရံာ်မၤန့ၢ်ပှၤအံၤ မ်ပကစူၢ်က့ၤနာ်က့ၤအီၤတပၤကတၢၢ်. မ်မတၤမးသုတတြီပှၤတဂ့ၤ, မတၤကတြီတၢ်ဝဲ မ်ပကယူၢ်ဟးထီၣ်ပသးဒီး စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တက့ၢ်န့ၣ် ပကမ့ၢ်ဒၣ်ပှၤလၢအကြၢးဒီးကစၢ်ခရံာ်ကိးဂၤဒဲးလီၤ. ကစၢ်မၤညီန့ၢ်ပှၤတၢ်ခဲလၢာ်လံ, သုတမၤကီလီၤက့ၤပသးတဂ့ၤ. လံာ်စီဆှံဖိအကတၢၢ်တဆၢလီၤ. တဲဝဲဒၣ် ဖဲမးသဲ 10 လၢအဖီခိၣ်လီၤ, 32 ဒီး 33, မးသဲဆၢဒိၣ် 10 ဆၢဖိ 32 ဒီး 33, မၤသးဒ်န့ၣ်ဒီး, ကယဲၢ်ပှၤလၢအအၢၣ်လီၤအီလီၤယၤလၢပှၤကညီအမဲာ်ညါကိးဂၤဒဲးန့ၣ်, တတဲဝဲဒၣ်လၢပှၤလၢအလဲၤဘျၢထံလၢတၢ်အိၣ်ဖှိၣ်ပူၤဘၣ်နီၤ, တဲဝဲဒၣ်ပှၤလၢအအၢၣ်လီၤအီလီၤယၤလၢပှၤကညီအမဲာ်ညါကိးဂၤဒဲးန့ၣ်, ယကအၢၣ်လီၤအီလီၤစ့ၢ်ကီးအီၤလၢယပၢ်အိၣ်လၢမူခိၣ်အမဲာ်ညါလီၤ. မ့မ့ၢ်ဖဲဒၣ်ပှၤလၢအသမၢယၤလၢပှၤကညီအမဲာ်ညါ, နကတဲကစၢ်ယ့ၣ်ၡူးခရံာ်အဂ့ၢ်တဘူၣ်ဘၣ်. တနံၤညါအံၤ, တၢ်သမၢကစၢ်ယ့ၣ်ၡူးခရံာ်အခီပညီန့ၣ်, တၢ်တဲကစၢ်ယ့ၣ်ၡူးခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်လၢနဂီၢ်လၢပှၤအဂၤတဘူၣ်ဘၣ်န့ၣ်, မ့ၢ်ဝဲဒၣ်တၢ်သမၢကစၢ်ယ့ၣ်ၡူးခရံာ်. တၢ်အၢၣ်လီၤတူၢ်လိာ်ကစၢ်ခရံာ်န့ၣ် တနံၤညါအံၤ ပှၤခရံာ်ဖိနၢ်ပၢၢ်လၢဒိးစူၣ်ဒိးဘျၢသးလီၤ. တအဲၣ်ဒိးတဲဝဲထဲနံၤဘၣ်, အဲၣ်ဒိးတဲဝဲဒၣ်လၢ နတဲလီၤနသးလၢခရံာ်, နစူၢ်က့ၤနာ်က့ၤခရံာ်ဒီး နဟးတဲပှၤဂၤဒ်သိးကစူၢ်က့ၤနာ်က့ၤခရံာ်န့ၣ်, နမ့ၢ်ပှၤလၢအအၢၣ်လီၤတူၢ်လိာ်ကစၢ်ခရံာ်, နမ့ၢ်ပှၤလၢအကြၢးဒီးကစၢ်ခရံာ်. အဃိဒီးတနံၤညါအံၤ, မ်ပကဆိကမိၣ်လီၤက့ၤပတၢ်အိၣ်မူလီၤတံၢ်လီၤဆဲး, ပကမ့ၢ်ပှၤလၢအကြၢးဒီးကစၢ်ခရံာ်အဂီၢ်, ကစၢ်မၤန့ၢ်ပှၤညီညီဖိဝံၤခဲလၢာ်လံ. ထဲတမံၤလၢပကအၢၣ်လီၤတူၢ်လိာ် ဒီးဟးစံၣ်တဲၤတဲလီၤတၢ်အဂီၢ်, တၢ်မနုၤကတြီဒၣ်ဝဲပှၤ, မ်ပကပာ်တ့ၢ်ကွံာ်အီၤန့ၣ် ဖိ, နကလဲၤတၢ်သးခုကစီၣ်ကီခဲ, ဒီးမိၢ်ပၢ်ဧၢ, တြီနၤနီၤ, တြီနၤ, တပာ်အီၤဒီးနကမၤန့ၢ်သးသမူလီၤမၢ်, လၢအံၤအီၤဒီးနမိၢ်နပၢ်အီၤန့ၣ် မၤန့ၢ်တၢ်အုၣ်က့ၤခီၣ်က့ၤလံမး, နကမၤဒ်လဲၣ်, နကမၤဒ်လဲၣ်, နကအၢၣ်လီၤတူၢ်လိာ် ကစၢ်ခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်, မ့တမ့ၢ်ဘၣ်ဒီး နကအဲၣ်ဒၣ်နမိၢ်နပၢ်ဒီး နကအိၣ်လၢအခီၣ်ထံးဧါ. တနံၤညါအံၤပဆိကမိၣ်က့ၤတၢ်ထံထံဆးဆးသ့အဃိဒီး တၢ်ဂ့ၢ်ဖိသၢမံၤလီၤ. ပှၤလၢအအဲၣ်မိၢ်ပၢ်ဒိၣ်န့ၣ် အဲၣ်ယၤန့ၣ်တကြၢးဒီးယၤဘၣ်. ပှၤလၢအအဲၣ်ဖိမုၣ်မ့ၢ်ဂ့ၤ ဖိခွါမ့ၢ်ဂ့ၤ ဒိၣ်န့ၢ်ယၤန့ၣ်တကြၢးဒီးယၤဘၣ်. လီၤလီၤဆီဆီ လၢပှၤလၢအလီၤစၢၤလီၤသွဲၣ်လၢပှၤခရံာ်ဖိသ့ၣ်တဖၣ်အဂီၢ်, ဒီးပှၤဖၤရံၤၡဲဒီးစၤဒူၤကဲလၢအလုၢ်ထွဲတၢ်သိၣ်တၢ်သီသ့ၣ်တဖၣ်အဂီၢ် တဲဝဲအံၤတခါဒုးနးတစဲး, ပှၤလၢအတဝံထီၣ်ထူၣ်စုညါဒီးတပိာ်ယခံသ့ၣ်တဖၣ်န့ၣ် တကြၢးဒီးယၤဘၣ်. အဃိဒီးတနံၤညါအံၤ ကစၢ် မ်တၢ်ဆၢကတီၢ် တနံၤညါအံၤ ကစၢ်ယွၤပာ်မူပှၤန့ၣ် ဒ်သိးပကနၢ်ပၢၢ်လံာ်စီဆှံတဆၢအံၤဒီး ပကဝံထီၣ်ပထူၣ်စုညါဒီးပိာ်အခံတက့ၢ်န့ၣ်အဂီၢ်လီၤ. န့ၣ်မ့ၢ်ပတၢ်ဒုးသ့ၣ်နီၣ်လီၤက့ၤပသးလၢ မုၢ်ဂီၤနၣ်ရံၣ် လၢတၢ်ဂ့ၢ်ခိၣ်တီလၢအမ့ၢ်ဝဲဒၣ် ပှၤလၢအတကြၢးဒီးခရံာ် ဒီးမ်ပသုတမ့ၢ်ပှၤလၢအတကြၢးဒီးခရံာ်သ့ၣ်တဖၣ်တဂ့ၤ. အဂ့ၢ်ဒ်အံၤ, ခရံာ်မၤန့ၢ်ပှၤတၢ်ဝံၤခဲလၢာ်လံ. ထဲတမံၤ နာ်အီၤ မျးကယၤဖိပှဲၤဒီးအၢၣ်လီၤတူၢ်လိာ်အီၤ, နကမ့ၢ်ပှၤလၢအကြၢးဒီးခရံာ်ဒီး နကမ့ၢ်ပှၤလၢအကြၢးဒီးအဘီအမုၢ်လီၤ. မ်ယွၤကဆိၣ်ဂ့ၤကလုၢ်ကထါ ဒီးယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤစုပူၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပတံၤသရၣ်ဒိၣ်နီၢ်မးလီၤ. လၢဟ့ၣ်ခီဟ့ၣ်နီၤဒီးဒုးသ့ၣ်နီၣ်ထီၣ်က့ၤပှၤ လၢကစၢ်အကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. အခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ပတဂီၤအံၤပဝဲၢ်သရၣ်စၣ်စ့ အဝဲဒၣ်ကဘါထုကဖၣ် လၢတၢ်ထုကဖၣ်အကတီၢ်အံၤန့ၣ်လီၤ. ဒီးလီၤဆီဒၣ်တၢ်ပစံးဘျုးကစၢ်ယွၤ လၢပဖုသရၣ်မၤကုာ် လၢအမ့ၢ်ဝဲဒၣ်ပဝဲၢ် ပတံၤသရၣ် Doctor ထံဖိနံၤအပၢ် အဝဲဒၣ်မဟါတနံၤ စံၣ်လီၤဘၣ်က့ၤတၢ်ဆါဟံၣ် ဒီးလၢသူၣ်က့သးပှၢ်အဆၢကတီၢ်န့ၣ်ဒီး လိၣ်ဘၣ်တၢ်ဂံၢ်တၢ်ဘါလၢခီဖျိလၢကစၢ်ယွၤလီၤ. ဒီးပစံးဘျုးကစၢ်ယွၤ ဒီးအလီၢ်အိၣ်စ့ၢ်ကီးလၢပကသ့ၣ်နီၣ်ဒီးဘါထုကဖၣ်စ့ၢ်ကီးလၢအဖုအဂီၢ်, ဒီးဒ်န့ၣ်အသိးတနံၤညါအံၤ ပှၤလၢချုးနံၤအိၣ်ဖျဲၣ်ဆၢက့ၤနံၣ်သးခုသ့ၣ်တဖၣ်အဂီၢ်, ဒီးကိးဘျီဒဲး ပမ့ၢ်ကွၢ်လၢမုၢ်လွံၢ်နံၤ ဂီၤခီန့ၣ်ဒီးပပုၢ်သရၣ်ကျိာ် အဝဲဒၣ်ပာ်လီၤဆ့ၣ်နီၤ ဒီးအဝဲဒၣ်တီခိၣ်ရိၣ်မဲ လၢတၢ်ဘူၣ်တၢ်ဘါ, ဒီးတနံၤညါအံၤ ပသ့ၣ်ညါဘၣ်လၢအဝဲ လဲၤဆူဝ့ၢ်တကူၣ် ဒီးခီဖျိလၢ အလဲၤလၢမဟါတနံၤ ဒီးတနံၤညါအံၤန့ၣ် အဝဲဒၣ်ကဘၣ်မၤက့ၤကျဲၤက့ၤဝဲ လံာ်လဲၢ်သ့ၣ်တဖၣ် ဒီးကဘၣ်ပတံထီၣ်ဝဲအဂီၢ်, အဃိဒီးတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စး, အဃိဒီး ဟံၣ်ဖိဃီဖိကိးဂၤဒဲး ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်, ဒီးတၢ်ခဲလၢာ်ကဘၣ်လီၢ်ဘၣ်စးအဂီၢ်, ပသ့ၣ်နီၣ်စ့ၢ်ကီးလၢတၢ်အထုကဖၣ်န့ၣ်တက့ၢ်. တဟါညါအံၤ 4 နၣ်ရံၣ် ပအိၣ်စ့ၢ်ကီးဒီး တၢ်မၤလိကစၢ်အကလုၢ်ကထါ တၢ်မ့ၢ်တၢ်တီ ကွဲမုာ်က့ၤ ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး တဘျီဃီမ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤလိာ်သကိးပသးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အဂုၤအဂၤသ့ၣ်တဖၣ် ပသရၣ်ကဘါထုကဖၣ်တၢ်စ့ၢ်ကီးသ့ၣ်ညါလၢလၢပှဲၤပှဲၤန့ၣ်လီၤ. အါန့ၢ်ဒံးအလီၢ်န့ၣ်ဒီး ဒ်ကစၢ်သးမုၢ်စီဆှံကတိၤတၢ်ဒီး ပသရၣ်လၢကဘါထုကဖၣ်အသိးန့ၣ်ဒီး ကကလၢတၢ်ထုကဖၣ်အဆၢကတီၢ် ပသရၣ်ဝဲဒၣ်ကဘါထုကဖၣ်န့ၣ်လီၤ. အဆိန့ၣ်ဒီး ပဝဲယွၤအပှၤမုၣ်ကိးဂၤဒဲး လၢတၢ်သးတဖျၢၣ်ဃီန့ၣ် ပကရူၢ်သကိး မီထိ လံာ်စီဆှံအဆၢလၢမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14 မ့ၢ်ဝံၤဒီး ပကသးဝံၣ်သကိးတၢ်ထုကဖၣ် အတၢ်သးဝံၣ်ထဲတဆၢ ဝံၤဒီး က့ၤလီၤက့ၤတၢ်ဆၢကတီၢ်လၢ သရၣ်အစုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပကသ့ၣ်နီၣ်ဘၣ်စ့ၢ်ကီး ပပုၢ်ဒ့မုၣ်သရၣ်မုၣ်လ့လ့ဝါ အဝဲၢ်မုၣ်လၢအမ့ၢ်ဝဲဒၣ်နီၢ်အဲၣ်ချ့ဒိၣ်မူ အဝဲဒၣ်အိၣ်လၢ မလ့ၡါ အခဲအံၤန့ၣ် ပသ့ၣ်ညါဘၣ်လၢအိၣ်တဆူၣ်ဘၣ် အဃိဒီး သရၣ်ကဘါထုကဖၣ်စ့ၢ်ကီးလၢအဂီၢ် တၢ်ဘျုး ပဃ့ဘါထုကဖၣ်. ယွၤပၢ်စီဆှံဧၢ, တၢ်ဘျုးဒိၣ်မးလီၤ. ပမ့ၢ်ဘၣ်အိၣ်မူဘၣ်လၢခ့ခါတၢ်အိၣ်သး, တၢ်ဆၢကတီၢ်လၢအတဂၢၢ်တကျၢၤ, တၢ်ဆၢကတီၢ်လၢအဟ့ၣ်ပှၤတၢ်သဘံၣ်သဘုၣ် ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး, ပအိၣ်ဒီးကစၢ်အကလုၢ်ကထါတၢ်မ့ၢ်တၢ်တီ လၢကစၢ်စံးတ့ၢ်ပှၤ လၢကွၢ်ကွၢ်, ယကအိၣ်ဒီးသုကိးမုၢ်နံၤမုၢ်နၤ တုၤတၢ်အစိၤကတၢၢ်. အဃိဒီးပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ဒိၣ်မးလၢမုၢ်တနၤအံၤ အတၢ်မံပူၤကစၢ်အိၣ်ဒီးပဝဲဒၣ် လၢပအိၣ်လၢလီၢ်ကဝီၤဖဲအံၤသ့ၣ်တဖၣ် ပမံဘၣ်မုာ်မုာ်လီၤ. ပူၤဖျဲးဒီးတၢ်မံမီၢ်အၢပျီၢ်သီအၢ တၢ်သီၣ်အုးသဲကလၤ တၢ်မၤပျံၤမၤဖုး တၢ်ဆူးဒိၣ်ဆါအၢသီသ့ၣ်တဖၣ် က့ၤဂီၤကျုာ်မံ ပပၢၤထီၣ်ကဒါက့ၤလၢမုၢ်ဂီၤအိၣ်ပှဲၤဒီးကစၢ်အဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါ လၢပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒိးန့ၢ်အါန့ၢ်ကစၢ်ကိးဃီၤပှၤ လၢပကသုးဘူးဃီၤပသးလၢကစၢ်အခီၣ်ထံးမဲာ်ညါ, လၢတၢ်ဘူၣ်ထီၣ်ဘါထီၣ်က့ၤကစၢ် တၢ်စံးထီၣ်ပတြၢၤက့ၤကစၢ်အဘျုးအဖှိၣ်, ဒ်မ့ၢ်ဝဲထၢၣ်အတၢ်ဘူၣ်တၢ်ဘါအဃိဒီးပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒီးဒ်န့ၣ်အသိးပစံးဘျုးကစၢ်ဒိၣ်မးလၢပအိၣ်ဒီးကစၢ်အကလုၢ်ကထါတၢ်မ့ၢ်တၢ်တီ လၢမုၢ်တဂီၤအံၤအသိၣ်လိပှၤ ပှၤလၢအတကြၢးဒီးခရံာ်န့ၣ်လီၤ. အဃိဒီးပၢ်ဧၢ, ပစံးဘျုးကစၢ်ဒိၣ်မး လၢပအိၣ်ဒီးကစၢ်အကလုၢ်ကထါတၢ်မ့ၢ်တၢ်တီ လၢအသိၣ်လိပှၤ ဒီးဟ့ၣ်ဂံၢ်ဟ့ၣ်ဘါပှၤ ဒီးနဲၣ်ပှၤလၢပကလဲၤတၢ်ဆူညါအဂီၢ်အဃိ တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ဒိၣ်မးလၢပအိၣ်ဒီးပပၢ်သရၣ်လၢ ဟ့ၣ်ခီဟ့ၣ်နီၤကစၢ်အကလုၢ်ကထါလၢမုၢ်တဂီၤအံၤ, အဝဲဒၣ်အတၢ်အိၣ်မူ ကစၢ်အဲၣ်အီၤ ဒီးကစၢ်သူအီၤ လၢတၢ်လဲၤခီဖျိသ့ၣ်တဖၣ်အပူၤန့ၣ်ဒီး လၢတၢ်သံကဒုကစၢၢ်ကဆူးဒၣ်လဲာ် ကစၢ်တဟ့ၣ်အီၤ လၢတၢ်ဒုးထံၣ်က့ၤအီၤလၢတၢ်ကီတၢ်ခဲဒိၣ်ဒိၣ်မုၢ်မုၢ်ဘၣ်. မ့မ့ၢ်တခီ ကစၢ်ကတဲာ်ကတီၤတၢ်လၢအဂီၢ်ဒီး အဝဲဒၣ်အိၣ်ဆူၣ်အိၣ်ချ့ထီၣ်က့ၤ ပှဲၤဒီးကစၢ်အဘျုးတၢ်ဆိၣ်ဂ့ၤဆိၣ်ဝါ, ဒီးမုၢ်တဂီၤအံၤ ပဒိးန့ၢ်ဘၣ်က့ၤယွၤအကလုၢ်ကထါတၢ်မ့ၢ်တၢ်တီခီဖျိပပၢ်သရၣ်အဃိပၢ်ဧၢ, တၢ်ဘျုးဒိၣ်မး. ကစၢ်ဆိၣ်ဂ့ၤက့ၤပၢ်သရၣ် ဃုာ်ဒီးအဟံၣ်ဖိဃီဖိ တဂၤဒီးကိးဂၤဒဲး လၢယွၤအတၢ်သးခုကစီၣ်တၢ်မၤမ့ၢ်ဂ့ၤ, လၢအတၢ်လဲၤတၢ်က့ၤခဲလၢာ်အပူၤ ကစၢ်ကအံးလီၤကွၢ်လီၤက့ၤ, ဒီးကစၢ်ပၢဆှၢအီၤ, ဒီးကစၢ်ကလူလီၤတၢ်ဆိၣ်ဂ့ၤထူးထူးတီၤတီၤလၢအဝဲဒၣ်ဟံၣ်ဖိဃီဖိအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးပစံးဘျုးကစၢ်ဒိၣ်မး လၢကစၢ်အဲၣ်ပှၤဒိၣ်မးလီၤ. ပမ့ၢ်တကြၢးဒီးကစၢ်ဘၣ်ဆၣ်သနာ်က့ဒီး ကစၢ်အဲၣ်, ကစၢ်အတၢ်အဲၣ်အထူအယိာ်န့ၣ်ဒီးအိၣ်ဝဲဒၣ်လၢပဂီၢ်အဃိပၢ်ဧၢ, တၢ်ဘျုးဒိၣ်မးလီၤ. မုၢ်တဂီၤအံၤ ဒ်သိးပကကြၢးဒီးကစၢ်ခရံာ်အဂီၢ်န့ၣ်ဒီး မ့ၢ်ဒၣ်ပကဘၣ်အၢၣ်လီၤ ကစၢ်လၢပသးဒီတဖျၢၣ်ညါန့ၣ်ဒီး ကစၢ်ကလုၢ်ကထါတၢ်မ့ၢ်တၢ်တီသိၣ်လိပှၤလီၤ. အဃိဒီးပၢ်ဧၢ, တၢ်ဘျုးဒိၣ်မး လၢပအိၣ်ဒီးကစၢ်လၢအဲၣ်ပှၤ ဃုက့ၤပှၤ ပှ့ၤက့ၤပှၤလၢအသွံၣ်စီဆှံဒၣ်ဝဲ, အဃိဒီးပန့ၢ်ဘၣ်က့ၤဖိအလီၢ်, အဃိဒီးပၢ်ဧၢ, တၢ်ဘျုးဒိၣ်မး, မ်ပၢ်ယွၤမံဘၣ်တၢ်စံးထီၣ်ပတြၢၤဒီး တၢ်ပာ်လၤပာ်ကပီၤအီၤအစိၤစိၤဃၣ်ဃၣ်တက့ၢ်. ပၢ်ယွၤဧၢ, ဆိပျၢ်ပှၤလၢကယဲၢ်ပတၢ်ဂံၢ်စၢ်ဘါစၢ်, တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်လၢအတြီတၢ်ဆိၣ်ဂ့ၤကျဲဒီးဒိကနၣ်လၢၤဘၣ် ပတၢ်ထုကဖၣ်လၢကသီၣ်ဆၢတၢ်ခဲဖဲအံၤန့ၣ်တက့ၢ်. ယွၤပကစၢ်ဧၢ, စံးဘျုးနၤဒိၣ်မး လၢအပူၤကွံာ်စှၤသီန့ၣ်ဒီး ပဖုသရၣ်မၤကူအနီၢ်ကစၢ်ဒၣ်ဝဲ လၢမ့ၢ်တုၤပှၤတီၤလံ, ခီဖျိလၢမ့ၢ်တုၤပှၤတီၤအဃိဒီး အဂံၢ်ဘါစ့ၢ်ကီး ဆံးလီၤစှၤလီၤဝဲ အဃိဒီး ဘၣ်လဲၤအိၣ်လၢသီသံၣ်ခိၣ်တၢ်ဆါဟံၣ်လီၤ. သနာ်က့ဒီးပစံးဘျုးကစၢ်လၢကစၢ်ဒိကနၣ်ပတၢ်ထုကဖၣ်အဃိန့ၣ်ဒီး မၤတနံၤ ပဖုနီၢ်ကစၢ်ဒၣ်ဝဲ စံးလီၤဘၣ်က့ၤလၢတၢ်ဆါဟံၣ်, သနာ်က့ဒီးခီဖျိလၢ အိၣ်လၢမ့ၢ်တုၤပှၤတီၤလံအဃိဒီး တၢ်ဂံၢ်တၢ်ဘါလိၣ်ဒံးဝဲလီၤ. ကစၢ်ဧၢ, ဆိၣ်ဂ့ၤက့ၤပဖု, ဒ်မ့ၢ်တ့ၢ်လံဖုတဂၤလၢအဲၣ်နတၢ်သးခုကစီၣ်အတၢ်ဖံးတၢ်မၤ, ကဲထီၣ်တ့ၢ်ဒိတ့ၢ်အဂ့ၤလၢပမဲာ်ညါ, အဃိဒီးကစၢ်ကဆိၣ်ဂ့ၤဒံးပဖု ဃုာ်ဒီးအဖံလၢလဲၤသကိးတၢ် လၢသးသမူအတၢ်လဲၤ, ကစၢ်ကဆိၣ်ဂ့ၤအီၤလၢမ့ၢ်တုၤပှၤတီၤခံဂၤလၢာ်လံ. အဃိဒီးကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လၢကစၢ်တၢ်မၤစၢၤဒိၣ်နီၢ်မးလီၤ. စံးဘျုးကစၢ်ဒိၣ်မး လၢကစၢ်ကတဲာ်ကတီၤတၢ်လၢပဖု ဒိးန့ၢ်က့ၤတၢ်ဂံၢ်တၢ်ဘါလၢအကြၢးအကၢကီၢ်ဒီးအီၤအဃိပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးပစံးဘျုးကစၢ်လၢပှၤလၢအံးထွဲကွၢ်ထွဲက့ၤပဖု လၢတၢ်သုးလီၢ်သုးကျဲအကတီၢ်ဒၣ်လဲာ်ပအိၣ်ဒီး ပတံၤ ပပၢ်ဆှ့ၣ်ဒီးဟံၣ်ဖိဃီဖိ, ဃုာ်ဒီးပုၢ်သရၣ်ဟ့ၣ်သါဟံၣ်ဖိဃီဖိ ဒီး ဖိမုၣ်ဖိပၢ်သ့ၣ်တဖၣ်လၢတၢ်အံးထွဲကွၢ်ထွဲဖု လၢမ့ၢ်တုၤပှၤတီၤဒ်သိးအံၤအဃိဒီး ယွၤအတၢ်ဆိၣ်ဂ့ၤ ထုးထီၣ်ကကျၢၢ်ဘၢဝဲသ့ၣ်တဖၣ်ဟံၣ်ဖိဃီဖိအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ယွၤဧၢ, ဘါထုကဖၣ် စံးဘျုးက့ၤကစၢ်ဒိၣ်မး လၢကစၢ်အဘျုးအဖှိၣ်သ့ၣ်တဖၣ်လၢပဂံၢ်ထီၣ်ဒွးထီၣ်က့ၤအီၤလၢာ်တန့ၢ်ကတၢၢ်တသ့ဘၣ်တဖၣ်လီၤ. အဂ့ၢ်ဒ်လဲၣ်န့ၣ်ဒီး ပမ့မ့ၢ်ဖိလၢဂံၢ်စၢ်ဘါစၢ်လၢကျဲအါဘိဘၣ်ဆၣ် ကစၢ်အတၢ်ဆိၣ်ဂ့ၤ ကစၢ်အဘျုးအဖှိၣ်အသီအသီန့ၣ်ဒီး အိၣ်ကတဲာ်ကတီၤအသးကိးဂီၤဒဲးလၢပဂီၢ် ကစၢ်မၤတီကလုၢ်အဃိပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. သးအိၣ်ဘါထုကဖၣ်ဆၢဂ့ၤဆၢဝါက့ၤပှၤလၢ အချုးန့ၣ်စ့ၢ်ကီး န့ၢ်အိၣ်ဖျဲၣ်ဆၢက့ၤ ဃုာ်ဒီးနံၣ်သးခုအတၢ်စံးဘျုးသ့ၣ်တဖၣ်န့ၣ်လီၤ. မုၢ်တနံၤအံၤ ဒီးတလါအံၤ ပှၤလၢအချုးန့ၢ်တၢ် န့ၢ်အိၣ်ဖျဲၣ်ဆၢက့ၤတဂၤဒီးကိးဂၤဒဲး, ဒီးဒ်န့ၣ်အသိး ပှၤလၢအချုးန့ၢ်တၢ်တ့တၢ်ဖျီအနံၣ်သးခုတဒူၣ်ဒီးကိးဒူၣ်ဒဲး, ယွၤအတၢ်ဆိၣ်ဂ့ၤထုးထီၣ်ကလီၤဘၢဘၣ်လၢအဝဲသ့ၣ်အလိၤ, ယွၤအတၢ်ဆိၣ်ဂ့ၤထုးထီၣ်ကကျၢၢ်ဘၢအဝဲသ့ၣ်တဖၣ်အတၢ်အိၣ်မူ ဒ်န့ၣ်အသိး ယွၤအတၢ်ဆိၣ်ဂ့ၤထုးထီၣ်န့ၣ်ဒီး ကလူၤပိာ်အဝဲသ့ၣ်တဖၣ်က့ၤတုၤလၢတၢ်လၢတၢ်ပှဲၤတစု, အဒိၣ်ကတၢၢ်အဝဲသ့ၣ်အတၢ်အိၣ်မူ ကမ့ၢ်ပှၤသ့ၣ်တဖၣ်လၢအိၣ်မူလၢတၢ်ဘၣ်ယွၤအသးအကျဲအဂီၢ်, ဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဃုာ်ဒီးတၢ်တ့တၢ်ဖျီအနံၣ်သးခုသ့ၣ်တဖၣ် ကသးခုဘၣ်ဒ်လၢမုၢ်နံၤ လၢကစၢ်ဟ့ၣ်ဒံးအီၤ ဒီးဒိးန့ၢ်တၢ်ကူၣ်သ့ ဟဲလၢကစၢ်မူဒီးမၤလၤကပီၤကစၢ် ဘါထုကဖၣ်ဆၢဂ့ၤဆၢဝါက့ၤ စ့ၢ်ကီးပဒီပုၢ်ဒီဝဲၢ် လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဃုာ်ဒီးတၢ်တ့တၢ်ဖျီအနံၣ်သးခုသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးပှၤလၢ ဘၣ်လဲၤခီဖျိကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်န့ၣ်လီၤ. ပသ့ၣ်ညါဘၣ်လၢမုၢ်တဝါအံၤပအိၣ်ဒီး ပဒီပုၢ်ဝဲၢ်မုၣ်သရၣ်မုၣ် အဲၣ်ချ့ဒိၣ်မူအနီၢ်ကစၢ်ဒၣ်ဝဲလီၤ. ပသ့ၣ်ညါလၢ အိၣ်လၢတၢ်ဖံးတၢ်မၤလၢမလ့ၡါ ဒီးလၢတၢ်လဲၤဃုဖံးဃုမၤအပူၤဒီးကစၢ်ဆိၣ်ဂ့ၤအီၤ, ဒီးပသ့ၣ်ညါဘၣ်လၢအဝဲဘၣ်လဲၤခီဖျိဒီးနီၢ်ခိတၢ်ဂံၢ်စၢ်ဘါစၢ်န့ၣ်ဒီး အိၣ်လၢလွံၢ်သီယဲၢ်သီအကတီၢ်လံ. နာ်က့ဒီး တၢ်အိၣ်ဆူၣ်အိၣ်ချ့တဒိးန့ၢ်က့ၤဒံးဝဲဘၣ်. ဒီးအဂၤတမံၤန့ၣ်ဒီး ခီဖျိလၢတၢ်လဲၤဃုဖံးဃုမၤလၢပှၤထံပှၤကီၢ်အဃိဒီး တၢ်အံးထွဲကွၢ်ထွဲက့ၤလၢကသံၣ်ကသီန့ၣ်ဒီး တနီၤန့ၣ်ဒီး အိၣ်ဝဲဂ့ၤဒိၣ်မး, ဘၣ်ဆၣ်တနီၤဒ်န့ၣ်ဒီး တၢ်အံးထွဲကွၢ်ထွဲလၢကသံၣ်ကသီ တမ့ၢ်တၢ်လၢအဂ့ၤဘၣ်. အဃိဒီးပၢ်ဧၢ, ဆိၣ်ဂ့ၤက့ၤပဒီပုၢ်ဝဲၢ်မုၣ်တဂၤအံၤ ကဒိးန့ၢ်ဘၣ်တၢ်ကူစါယါဘျါလၢအဂ့ၤအဒိၣ်ကတၢၢ်, ယွၤအတၢ်ဆိၣ်ဂ့ၤထူးတီၤကျၢၢ်ဘၢအဝဲဒၣ်အတၢ်အိၣ်မူ လၢအဝဲဒၣ် ကသံၣ်ကသီလၢအဝဲဒၣ်စူးကါဝဲမ့ၢ်ဂ့ၤ ဃုာ်ဒီးထံခုၣ်တလီခီဒၣ်လဲာ်လၢယွၤအတၢ်ဆိၣ်ဂ့ၤအဃိဒီး ကဘၣ်လီၤဖီဒ်က့ၤဒီးအတၢ်ဆူးတၢ်ဆါသ့ၣ်တဖၣ်ဒီး ကဘူၣ်က့ၤဘျါက့ၤအိၣ်ဆူၣ်အိၣ်ချ့ထီၣ် မ့ၢ်ပတၢ်ဘါထုကဖၣ်ဆၢဂ့ၤဆၢဝါက့ၤပဒီပုၢ်ဝဲၢ်မုၣ်လီၤ. ကစၢ်ဆိၣ်ဂ့ၤအီၤ ထူးထူးတီၤတီၤလၢတၢ်လဲၤ အိၣ်လၢပှၤထံပှၤကီၢ်အပူၤဒီး ယွၤအတၢ်ဆိၣ်ဂ့ၤကျၢၢ်ဘၢအဝဲဒၣ် ဒီးကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးဘါထုကဖၣ်ဆၢဂ့ၤဆၢဝါက့ၤ ပဒီပုၢ်ဝဲၢ်မုၣ် သရၣ်မုၣ်သၢဂ့ၤလံဖီလီၤ. အဝဲဒၣ်စ့ၢ်ကီး ခမံဆ့ၣ်န့ၣ်ဒီး ကဘၣ်နုာ်လီၤဝဲဒၣ်လၢတၢ်ကွဲးတၢ်ကါလၢအမ့ၢ်ဝဲဒၣ် ခါအဆံၣ်ကဲးယီၢ်ဒ့အချံလီၤ. အဃိဒီးတၢ်အချံဝဲဟဲခီဖျိသးလၢကျဲဒ်လဲၣ်ဒီး ပတသ့ၣ်ညါဘၣ်. သုတမ့ၢ်တၢ်ဒိၣ်ဒိၣ်မုၢ်မုၢ်တဂ့ၤ. မ့မ့ၢ်တခီကမ့ၢ်ဒၣ်ဝဲအဆံၣ်ကဲးယိယိဒီးကွဲးဒီးဘူၣ်က့ၤဘျါက့ၤအဂီၢ် မ့ၢ်ပတၢ်မုၢ်လၢ်လီၤ. ပပာ်လီၤ ပဒီပုၢ်ဝဲၢ်မုၣ်တဂၤအံၤလၢကစၢ်အမဲာ်ညါလီၤ. မ့ၢ်ပှၤမၤယွၤအတၢ်မၤ ဃုာ်ဒီးအဝၤသးဘိဒ်အမ့ၢ် လံာ်စီဆှံကၠိခိၣ်ရိၤဟးအသိး ယွၤအတၢ်ဆိၣ်ဂ့ၤထူးတီၤကျၢၢ်ဘၢဝဲဒၣ်ဃုာ်ဒီး ဟံၣ်ဖိဃီဖိ ဃုာ်ဒီးအတၢ်ဖံးတၢ်မၤ အတၢ်လဲၤတၢ်က့ၤလၢယွၤအတၢ်သးခုကစီၣ်အတၢ်မၤ ဘါထုကဖၣ်ဆၢဂ့ၤဆၢဝါက့ၤ ဒီးအဝဲဒၣ်ကဒိးန့ၢ်က့ၤ တၢ်ကူစါယါဘျါအဂ့ၤဒီးအဂ့ၤကတၢၢ်ဒီးအိၣ်ဆူၣ်အိၣ်ချ့ထီၣ် မ့ၢ်ပတၢ်ဘါထုကဖၣ်ဆၢဂ့ၤဆၢဝါက့ၤ ပဒီပုၢ်ဝဲၢ်မုၣ်စ့ၢ်ကီးလီၤ. ကစၢ်ဆိၣ်ဂ့ၤထူးတီၤန့ၣ်တက့ၢ်. ဒ်န့ၣ်အသိး ဘါထုကဖၣ်ဆၢဂ့ၤဆၢဝါက့ၤ ပမၤမ့ၢ်အ့ဖြ့လီၤ. အဝဲဒၣ် ပသ့ၣ်ညါဘၣ်လၢမူခိၣ်တၢ်စူၤထံဘၣ်အီၤအဃိဒီး တၢ်ဘၣ်အီၤတပျီၣ်ဘၣ်. သနာ်က့ဒီးလၢယွၤအတၢ်သးခုကစီၣ်အတၢ်ဖံးတၢ်မၤမ့ၢ်ပှၤသံကစဲးတၢ်လီၤ. ခီဖျိအဝဲဒၣ်ဘၣ်လဲၤခီဖျိဒီး လံာ်ယံာ်ပျါလ့ဘဲနၤထူၣ်အတၢ်ဆါအဃိဒီး ပသ့ၣ်ညါဘၣ်လၢ ဘၣ်ထံအါဒီးတန့ၢ်ဘၣ်, ဘၣ်မူခိၣ်ထံဒီးတန့ၢ်ဘၣ်, ဆါပၠးဒီးဘၣ်တန့ၢ်ဘၣ်, မ့ၢ်မိၢ်တဂၤ မ့ၢ်စ့ၢ်ကီးမါတဂၤ, ဒီးမ့ၢ်ပှၤအဲၣ်ယွၤအတၢ်မၤတဂၤ, အဃိဒီးအဝဲဒၣ် အဂီၢ်ဒ်ဒီး မ့ၢ်တၢ်ကီတၢ်ခဲဒိၣ်မး, သနာ်က့ဒီးလၢကစၢ်မဲာ်ညါတမ့ၢ်တၢ်နီတမံၤဘၣ်. ကစၢ်သးကညီၤဆိၣ်ဂ့ၤက့ၤပမၤမံၤ, ထိၣ်မၤဘျါက့ၤအီၤ, ဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ, ပကိးသရၣ်ဒ်မ့ၢ် ကီၢ်လံာ်စီဆှံကၠိခိၣ်ရိၤအသိး လၢအတၢ်လဲၤတၢ်က့ၤလၢတၢ်သးခုကစီၣ်အတၢ်ဖံးတၢ်မၤ, ကစၢ်ဆိၣ်ဂ့ၤအီၤ, ကစၢ်ကလဲၤဃုာ်တၢ်ဒီးအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒ် ပှၤလၢဘၣ်လဲၤခီဖျိဒီးတၢ်ဆူးတၢ်ဆါသ့ၣ်တဖၣ်လီၤ. တနီၤနးဒိၣ်မးလီၤ. ပညါ လၢမ့ၢ်ဝဲဒၣ် သရၣ်မုၣ်သီဖီအမိၢ်နီၢ်ကစၢ်ဒၣ်ဝဲဒီး ပသ့ၣ်ညါလၢပဘၣ်လဲၤခီဖျိဒီးတၢ်ဆူးတၢ်ဆါန့ၣ် ယံာ်တ့ၢ်လံဒီးပဘါထုကဖၣ်လီၤ. ခီဖျိလၢကစၢ်ဒိကနၣ်ပတၢ်ထုကဖၣ်အဃိဒီး ပမုၢ်ဂၤတဂၤအံၤ အိၣ်မူဘၣ်ဒံးလၢဖိသိလံၤကျါဒီး လဲၤခီဖျိဘၣ်ဒံးမုၢ်နံၤသ့ၣ်တဖၣ်အဃိဒီး ပၢ်ဧၢ, တၢ်ဘျုးဒိၣ်မး, ကစၢ်ဆိၣ်ဂ့ၤဒံးပမုၢ်ဂၤ, ကစၢ်ကတဲာ်ကတီၤဒံးတၢ်ဆိၣ်ဂ့ၤလၢအဂီၢ်ထူးတီၤဒီး ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး အုၣ်အသးလၢယွၤမၤတၢ်အဒိၣ်လၢအဂီၢ် လၢကျဲလၢပနၢ်တပၢၢ်ဘၣ်အပူၤဒီး မ့ၢ်ပတၢ်ဘါထုကဖၣ်ဆၢဂ့ၤဆၢဝါက့ၤပမုၢ်ဂၤလီၤ. ကစၢ်ဆိၣ်ဂ့ၤအီၤထူးထူးတီၤတီၤန့ၣ်တက့ၢ်. ဒ်န့ၣ်အသိးပဝဲၢ်မုၣ်သရၣ်မုၣ်နီၢ်စၢ်ယဲၢ်လီၤ. အဝဲဒၣ်စ့ၢ်ကီး လၢတၢ်ဖံးတၢ်မၤအပူၤလီၤ. သနာ်က့ဒီးဘၣ်လဲၤခီဖျိဒီး ယံာ်ပျါ ဘၣ်လဲၤခီဖျိဒီးလ့ဘဲနၤအတၢ်ဆူးတၢ်ဆါသ့ၣ်တဖၣ်အံၤ, အဃိဒီးပမၤစၢၤဒ်တသ့ဘၣ် ပာ်ထီၣ်လၢကစၢ်မဲာ်ညါ ကစၢ်ဆိၣ်ဂ့ၤအီၤ မၤဘျါက့ၤအီၤဒုးအိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ပှၤတနီၤဒ်ဒီး တၢ်ဆူးတၢ်ဆါသ့ၣ်တဖၣ်ဟဲထီၣ်အကလုာ်ကလုာ်လၢမုၢ်မဆါတနံၤလီၤ. လၢတၢ်အီၣ်တၢ်အီအဃိ, လၢကလံၤလၢပသးအီၤသ့ၣ်တဖၣ်အဃိလီၤ. သနာ်က့ဒီးပၢ်ဧၢ, ပစံးဘျုးကစၢ်ဒိၣ်မးလၢကစၢ် မ့ၢ်ကစၢ်လၢအိၣ်ဒီးတၢ်အၢၣ်လီၤ, လၢကခိးတြီကွံာ်တၢ်အၢလၢအကဘၣ်ပှၤခဲလၢာ်လီၤ. မ်တမံၤအီၤန့ၣ်ဒီး ပကဘၣ်မ့ၢ်ဖိလၢအိၣ်မူလၢတၢ်ဘၣ်ယွၤအသးအကျဲအဂီၢ်ဒ်မ့ၢ် တၢ်အရ့ဒိၣ်လၢပဝဲဖိ လၢပမ့ၢ်ပှၤလၢစူၢ်က့ၤနာ်က့ၤယွၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အတၢ်အိၣ်မူအဂီၢ်လီၤ. အဃိဒီးပၢ်ဧၢ, ဆိၣ်ဂ့ၤက့ၤပှၤလၢဘၣ်လဲၤခီဖျိဒီး နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ် တဂၤဒီးကိးဂၤဒဲးလၢပမ့ၢ်တယၢၤထီၣ်ကိးထီၣ်အမံၤဘၣ်ဆၣ် ကစၢ်ထံၣ်သ့ၣ်ညါလီၤ. တနီၤနာ်ကျ့ဒိၣ်မး တုၤဒၣ်လဲာ်ဟီၣ်ခိၣ်အတၢ်မုၢ်လၢ်တအိၣ်ဘၣ်, ဘၣ်ဆၣ်ကစၢ်မၤသ့န့ၣ်လီၤ. တနီၤဘၣ်အိၣ်လၢတၢ်ဆါဟံၣ်တၢ်ဆါဒၢး ဒိးကူစါယါဘျါဘၣ်အသး, အဃိဒီးပၢ်ဧၢ, လၢကဆိၣ်ဂ့ၤက့ၤအဝဲသ့ၣ်တဖၣ် ကသံၣ်ကသီလၢစူးကါဝဲ ကဘၣ်လီၤဖီဒ်ဒီးအဆူးစါ ဘူၣ်က့ၤဘျါက့ၤ အိၣ်ဆူၣ်အိၣ်ချ့ထီၣ်က့ၤ ဒီးဒ်န့ၣ်အသိးပၢ်ယွၤဧၢ, ပှၤတနီၤန့ၣ်ဒီး လၢကသံၣ်ကသီတအိၣ်တဆိးအလီၢ် ဘၣ်အိၣ်လၢသ့ၣ်ခီၣ်ထံးဝၣ်ခီၣ်ထံး ဘၣ်အိၣ်လၢ ဟံၣ်ပူၤဃီပူၤလၢတၢ်ကီတၢ်ခဲတၢ်ဃံးတၢ်စ့အပူၤဒၣ်လဲာ်န့ၣ်ဒီးပၢ်ဧၢ, လီၣ်ဖျါထီၣ်ဘၣ်နစိနကမီၤ နတၢ်ဆိၣ်ဂ့ၤထူးတီၤလၢပှၤဘၣ်ဆူးဘၣ်ဆါဒ်သိးအံၤသ့ၣ်တဖၣ်အဖီခိၣ်, အဝဲသ့ၣ်တဖၣ်ကဒိးန့ၢ်ဘၣ်က့ၤသ့ၣ်ဂံၢ်ဝါစဲ ထံခုၣ်တလီခီတလၢ် ကမၤဘၣ်လီၤပှၤတဆးက့ၤအတၢ်ဆူးတၢ်ဆါဒီး အိၣ်ဆူၣ်အိၣ်ချ့ထီၣ်က့ၤအဂီၢ် ပလိၣ်ကစၢ်တၢ်မၤစၢၤလီၤ. ယွၤပကစၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤ ပှၤဘၣ်ဆူးဘၣ်ဆါသ့ၣ်တဖၣ် လၢပယၢၤထီၣ်ကိးထီၣ်အမံၤမ့ၢ် ပဒံးအၢထီၣ်ကိးထီၣ်အမံၤအိၣ်အါမးလီၤ. အါန့ၢ်ပဃ့ကစၢ်ထံၣ်သ့ၣ်ညါလီၤ. ကစၢ်ဆိၣ်ဂ့ၤက့ၤ ဒီးမၤဘျါက့ၤအီၤတဂၤဒီးကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, သးအိၣ်ဘါထုကဖၣ်ဆၢဂ့ၤဆၢဝါက့ၤ မုၣ်ကမဲဖိဃဲပှၤအီၣ်တအူအီတလၢဘၣ်ဃ့ၢ်မှံဟးဖျိးသ့ၣ်တဖၣ်လီၤ. ကစၢ်ဆိၣ်ဂ့ၤက့ၤ ပှၤဘၣ်ကီဘၣ်ခဲဒ်သိးအံၤသ့ၣ်တဖၣ် အိၣ်ဝဲအါမးလၢမုၢ်မဆါတနံၤအံၤန့ၣ်လီၤ. ပစံးကတိၤလၢတၢ်အဲၣ်လီၤ. ပစံးကတိၤလၢခရံာ်အတၢ်အဲၣ်လီၤ. ဘၣ်ဆၣ်သနာ်က့ဒီး သးသမူလုၢ်ဒိၣ်ပှ့ၤဒိၣ်လၢဘၣ်လဲၤခီဖျိဒီးတၢ်ကီတၢ်ခဲဒ်သိးအံၤသ့ၣ်တဖၣ်န့ၣ်ဒီး ပစုအတၢ်ယူာ်ဃီန့ၣ်ဒီး တတုၤထီၣ်ထီၣ်ဘၣ်ခဲလၢာ်ဘၣ်. အဃိဒီးပၢ်ဧၢ, ပဘါထုကဖၣ်ဆၢဂ့ၤဆၢဝါက့ၤ နဖိလၢအအိၣ်ဒံးလၢ တၢ်အီၣ်ဝံအီၣ်စ့သ့ၣ်တဖၣ်, မုၣ်ကမဲဖိဃဲသ့ၣ်တဖၣ်, အံးလီၤကွၢ်လီၤက့ၤအီၤ, လုၢ်အီၣ်လုၢ်အီ, ဒုးကူဒုးသိးဘၣ်အီၤစ့ၢ်ကီးန့ၣ်တက့ၢ်. သးအိၣ်ဘါထုကဖၣ်ဆၢဂ့ၤဆၢဝါက့ၤ ပထံပကီၢ်တဘ့ၣ်န့ၣ်လီၤ. ကစၢ်ထံၣ်ကစၢ်သ့ၣ်ညါန့ၣ်လီၤ. ကစၢ်တဘၣ်စ့ၢ်ကီးအသးလၢထံကီၢ်အံၤကအိၣ်ဒ်သိးအံၤဘၣ်. ကစၢ်ဘၣ်အသးလၢပကအိၣ်ဒီးတၢ်အဲၣ်တၢ်ကွံ, ဒ်ကစၢ်အဲၣ်ပှၤအသိး ကစၢ်ဘၣ်အသးလၢပကဘၣ်အဲၣ်လိာ်ကွံလိာ်သကိးပသးလီၤ. မုၢ်မဆါတနံၤအံၤန့ၣ်ဒီး လၢလီၢ်ဆ့ၣ်နီၤတဖျၢၣ်အဃိ, လၢတၢ်စိတၢ်ကမီၤတမံၤအဃိန့ၣ်ဒီး တၢ်ဒုးတၢ်ယၤသ့ၣ်တဖၣ်အိၣ်ထီၣ်ဝဲ, တၢ်ဘၣ်ဒိဘၣ်ထံးက့ၤထံဖိကီၢ်ဖိကမျၢၢ်ဖိသ့ၣ်တဖၣ်အိၣ်ထီၣ်ဝဲလီၤ. ပူၤကွံာ်တသီခံသီန့ၣ်ဒီး လၢပတၢ်အိၣ်တၢ်ဆိးအလီၢ်တပၤန့ၣ်ဒီး ခီဖျိလၢ သုးပဒိၣ်မီၤစိရိၤတဖုအံၤ ခးလီၤကျိဖးဒိၣ်အဃိ, ပှၤဘၣ်ဒိဘၣ်ထံးလၢဒူဖိသဝီဖိအိၣ်တဘျုးဂၤ, အဃိဒီးပၢ်ဧၢ, တၢ်သ့ၣ်တဖၣ်အံၤန့ၣ်ဒီး ကဟါမၢ်ကွံာ်ဝဲခဲလၢာ် ကကတၢၢ်ကွံာ်ဝဲခဲလၢာ်ဒ်ဒီး ပတသ့ၣ်ညါဘၣ်. ဘၣ်ဆၣ်ပှၤလၢအသ့ၣ်ညါဒီးမၤတၢ်သ့မ့ၢ်ဒၣ်နၤလီၤ. ပပာ်ထီၣ်လၢကစၢ်အလိၤလီၤ. ကစၢ်ကဆိၣ်ဂ့ၤက့ၤပထံပကီၢ်တဘ့ၣ်အံၤ အဒိၣ်ကတၢၢ်တၢ်ခံးအစိကမီၤဒီးမုၣ်ကီၤလံၢ်စိကမီၤဒီးတၢ်နါစိ လၢမူဖးဖီအစိကမီၤ လၢအဒိၣ်ဘၢပထံပကီၢ်တဘ့ၣ်အံၤ ခိၣ်နၢ်သ့ၣ်တဖၣ်အသူၣ်အသးန့ၣ်ဒီး လၢပှၤနစၤရ့းဖိယ့ၣ်ၡူးအမံၤကစၢ်ဧၢ, ယီၢ်တံၢ်ကွံာ်အီၤဒီး အသးလၢအကိၢ်ဒံးလၢာ်ဒီးအအၢဒံး မုၣ်ကီၤလံၢ်အစိကမီၤလၢအအိၣ်လၢအပူၤသ့ၣ်တဖၣ်န့ၣ်ဒီးပၢ်ဧၢ, ဖဲးဟိကဆှီကွံာ်န့ၣ်ဘၣ်ဒီး ကကပုာ်က့ၤဒ် ဘဲဒီးဝးက့ၤဒ် မူကဖီသိးန့ၣ် ပလိၣ်ကစၢ်တၢ်မၤစၢၤဒိၣ်မးလၢကစၢ်ဆိၣ်ဂ့ၤက့ၤ ခိၣ်နၢ်သ့ၣ်တဖၣ်အံၤအသူၣ်အသးန့ၣ်တက့ၢ်. ပကွၢ်က့ၤလၢပထံပကီၢ်တဘ့ၣ် ကလုာ်ဒူၣ်ကိးကလုာ်ဒဲး ဘၣ်ဟံးထီၣ်တၢ်စုကဝဲၤဒီးဘၣ်ပၢၢ်ဆၢတၢ်လီၤ. ထံကီၢ်အတၢ်ဒုးတၢ်ယၤဝဲ တမ့ၢ်တၢ်လၢအဟ့ၣ်က့ၤထံကီၢ်အတၢ်ဒိၣ်ထီၣ်ထီထီၣ် အတၢ်ဘံၣ်တၢ်ဘၢဘၣ်. အဃိဒီးပၢ်ဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤလၢ ပထံဖိကီၢ်ဖိလၢဘၣ်လဲၤခီဖျိဒီး တၢ်ဒုးတၢ်ယၤအဃိ ဘၣ်အိၣ်လၢသ့ၣ်ခီၣ်ထံးဝၣ်ခီၣ်ထံး ဘၣ်ဃ့ၢ်မှံဟးဖျိး လၢတၢ်ဆၢကတီၢ်လၢကတီၢ်နၣ်ရံၣ်ဒၣ်လဲာ်န့ၣ်ဒီး တနီၤကဘၣ်အိၣ်လၢတၢ်ဃ့ၢ်မှံဟးဖျိးဒၣ်လဲာ် ကအိၣ်ဝဲလီၤပၢ်ဧၢ. ဆိၣ်ဂ့ၤက့ၤ အိၣ်ပိာ်က့ၤ ကတဲာ်ကတီၤက့ၤဒီး မၤမုာ်ထီၣ်က့ၤပထံပကီၢ်တဘ့ၣ်အံၤစ့ၢ်ကီးန့ၣ်တက့ၢ်. လၢပဂံၢ်ပဘါပမၤမနုၤမးတသ့ဘၣ်, ပပာ်ထီၣ်လၢကစၢ်အမဲာ်ညါလီၤ. ကစၢ်ဧၢ, ဆိၣ်ဂ့ၤက့ၤပထံပကီၢ်အံၤတက့ၢ်. မုၢ်တနံၤပထံပကီၢ်တဘ့ၣ်အံၤ ကမ့ၢ်က့ၤ ကီၢ်ပယီၤလၢခရံာ်အဂီၢ် န့ၣ်ဒီးမ့ၢ်ပတၢ်လိၣ်ဘၣ်နီၢ်နီၢ်, ဒီးမ့ၢ်စ့ၢ်ကီးကစၢ်အတၢ်မိၣ်န့ၢ်သးလီလၢသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကက့ၤဆူကစၢ်အခီၣ်ထံးလီၤ. လၢပဂံၢ်ပဘါဒ်တသ့ဘၣ်, ပျဲနသးစီဆှံနဲၣ်လိပှၤ လၢပကမူလၢနဂီၢ်, ဒီးမၤတၢ်လၢနဂီၢ်လၢ ဘီမုၢ်အတၢ်သးခုကစီၣ်ဒ်မုၢ်တဂီၤအံၤ, ကစၢ်အကလုၢ်ကထါအသိၣ်လိပှၤလီၤ. ပကဘၣ်ဟံးထီၣ်ထူၣ်စုညါ, ပဘၣ်ပိာ်နခံ, ပမ့ၢ်တပာ်ကွံာ်ပသးသမူလၢနဂီၢ်ဘၣ်ဒီး ပတကြၢးဒီးနၤဘၣ်. အဃိဒီးပၢ်ဧၢ, မုၢ်တဂီၤအံၤ ကီၢ်ပယီၤတဘ့ၣ်အံၤ ကကြၢးဒီးနၤအဂီၢ်, မူဒါအိၣ်လၢပဝဲပှၤလၢစူၢ်က့ၤနာ်က့ၤနၤသ့ၣ်တဖၣ်အစုပူၤလီၤ. သိၣ်လိပှၤလၢတၢ်ဘၣ်နသးအကျဲဒ်သိးပကမူအါထီၣ်လၢနဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ဘါထုကဖၣ်ဆၢဂ့ၤဆၢဝါက့ၤ စ့ၢ်ကီးဒ် ပထံကီၢ်တဘ့ၣ်အံၤ တၢ်သးခုကစီၣ်အတၢ်ဖံးတၢ်မၤ, စးလၢပကီၢ်ပယီၤဘျၢထံ 97 ဃုာ်ဒီးပှၤကညီဘျၢထံ 97 ဃုာ်ဒီးပှၤမၤသကိးတၢ်သ့ၣ်တဖၣ်, ဃုာ်ဒီးကီၢ်အဘ့ၣ် 20, ခိၣ်နၢ်သ့ၣ်တဖၣ် တၢ်မူထီၣ်ဂဲၤထီၣ်ကအိၣ်ဝဲ, တၢ်ဒိၣ်ထီၣ်ထီထီၣ်ကအိၣ်ဝဲ, ဒီးလၢအဝဲသ့ၣ်တဖၣ်အတၢ်ဖံးတၢ်မၤအပူၤန့ၣ်ဒီး ကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ် တၢ်ကူၣ်အၢကူၣ်သီအက့ၢ်အဂီၤကန့ၣ် ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး ပကီၢ်ဆီထံးတဘ့ၣ်လီၤ. ပသ့ၣ်ညါလၢတၢ်အိၣ်ဖှိၣ် 70 ဘျဲၣ် 80 မျးကယၤန့ၣ်ဒီး ကအိၣ်လၢတၢ်အိၣ်ဖှိၣ် ဘူၣ်ထီၣ်ဘါထီၣ်ကစၢ် တမ့ၢ်တၢ်လၢအညီဘၣ်. အဂ့ၢ်ဒ်လဲၣ်, ပသ့ၣ်ညါဘၣ်လၢအိၣ်ဒီးတၢ်သုးလီၢ်သုးကျဲလီၤ. သနာ်က့ဒီးတနီၤလၢအသ့န့ၣ်ဒီး လၢတၢ်အိၣ်ဖှိၣ်လၢသရိာ်စီဆှံပူၤမ့ၢ်တတုၤဘၣ်ဆၣ် လၢဟံၣ်ဖိဃီဖိ ထုးဖှိၣ်ဝးဖှိၣ် ဘူၣ်ထီၣ်ဘါထီၣ်သကိးကစၢ်အဃိဒီး ပၢ်တၢ်ဘျုးဒိၣ်မးလီၤ. ဆိၣ်ဂ့ၤက့ၤပကီၢ်ဆီထံးတဘ့ၣ်အံၤစ့ၢ်ကီး တၢ်ဒိၣ်ထီၣ်ထီထီၣ် တၢ်မူထီၣ်ဂဲၤထီၣ်ကမၤက့ၤအသး အဒိၣ်ကတၢၢ်တၢ်ဒုးတၢ်ယၤသ့ၣ်တဖၣ်အံၤ ကဟါမၢ်ကွံာ်ဝဲအဂီၢ် မ့ၢ်ပတၢ်ဃ့ကညးကစၢ်န့ၣ်လီၤ. လၢတၢ်ဒုးတၢ်ယၤအဃိန့ၣ်ဒီး ဟံၣ်ဖိဃီဖိသ့ၣ်တဖၣ် လီၤမုၢ်လီၤဖး, ဒူဖိသဝီဖိသ့ၣ်တဖၣ် အိၣ်ယံၤလိာ်သး လီၤမုၢ်လီၤဖး, ပမၤတသ့ဘၣ်, ပၢ်ပာ်ထီၣ်လၢနမဲာ်ညါလၢကတဲာ်ကတီၤက့ၤ တၢ်ဆိၣ်ဂ့ၤ လၢခရံာ်အတၢ်သးခုကစီၣ်အံၤ ပကဟံးလိာ်ပစု မူဒီးမၤဘၣ်အီၤန့ၣ် ဒိၣ်န့ၢ်ဒံးအလီၢ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးပၢ်ဧၢ, ဘၣ်သးအိၣ်ဘါထုကဖၣ်ဆၢဂ့ၤဆၢဝါက့ၤ မုၢ်တနံၤအံၤ ပှၤလၢအလဲၤတၢ်က့ၤတၢ်စ့ၢ်ကီးန့ၣ်လီၤ. ပှၤလၢအလဲၤက့ၤဖံးမၤတဂၤဒီးကိးဂၤဒဲးလၢမုၢ်တနံၤအံၤ သုတမူလဲၤတၢ်လၢတၢ်ဘၣ်အသးအကျဲတဂ့ၤ, မ့မ့ၢ်တခီ ကအိၣ်မူဒီးလဲၤတၢ်လၢတၢ်ဘၣ်ယွၤအသးအကျဲအဂီၢ်, ဘါထုကဖၣ်ဆၢဂ့ၤဆၢဝါက့ၤပှၤလၢအလဲၤတၢ်လၢတနံၤအံၤ လၢသိလ့ၣ်မ့ၢ်ဂ့ၤ, လၢကလံၤကျါမ့ၢ်ဂ့ၤ, လၢအခီၣ်မ့ၢ်ဂ့ၤ, လၢထံခိၣ်နိကျါမ့ၢ်ဂ့ၤ, ကစၢ်ကအိၣ်ပူၤက့ၤအီၤကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, သးအိၣ်ဘါထုကဖၣ်ဆၢဂ့ၤဆၢဝါက့ၤပပုၢ်သရၣ်ကျိာ်လီၤ. ဒ်အဝဲဒၣ်အိၣ်ဒီးတၢ်တိာ်လၢကမၤလိအါထီၣ်တၢ်အသိးန့ၣ်ဒီး ကစၢ်ကတဲာ်ကတီၤတၢ်လၢအဂီၢ်, ဒီးပသ့ၣ်ညါဘၣ်လၢကဘၣ်လဲၤတီၣ်ထီၣ်လံာ်ပတံ, ဘၣ်မၤဝံၤလံာ်ပတံ, ဘၣ်သုးကျဲၤတၢ်လၢကၠိတၢ်ရဲၣ်တၢ်ကျဲၤအသိး, မဟါတနံၤ အဝဲသ့ၣ်ဟံၣ်ဖိဃီဖိ ဒီဖိမိၢ်ဒီဖိပၢ်လွံၢ်ဂၤလၢလဲၤသကိးတၢ်လီၤ. ဒီးလၢတၢ်လဲၤအပူၤဒၣ်လဲာ် ဘၣ်လဲၤခီဖျိစ့ၢ်ကီးဒီးတၢ်သမံသမိး, ခီဖျိလၢဒီပုၢ်ဝဲၢ်မ့ၢ်သရၣ်မုၣ်အဃိဒီး ဘၣ်ဆၣ်သနာ်က့ဒီးပသ့ၣ်ညါလၢဖိဆံးပာ်အဃိဒီးတၢ်ခဲလၢာ်တၢ်ဘၣ်လီၢ်ဘၣ်စးဒီးလဲၤတုၤဘၣ်ဝဲ, ထံၣ်လိာ်သးဒီးတံၤသကိးခိၣ်နၢ်သရၣ်သမါ, ဒီးပနာ်လၢတနံၤအအိၣ်ဒီးအတၢ်လဲၤတၢ်က့ၤသ့ၣ်တဖၣ် တၢ်ဖံးတၢ်မၤလၢကဘၣ်မၤလံာ်လဲၢ်, ကစၢ်ကအိၣ်ဖှိၣ်အီၤ ဆိၣ်ဂ့ၤက့ၤအီၤ အကတီၢ်မ့ၢ်ဘၣ်လၢကဟဲက့ၤကဒါက့ၤတၢ်န့ၣ် ကစၢ်ကဆှၢအီၤ ဒုးပူၤဒုးဖျဲးဒီးတၢ်တြီမၤတံာ်တာ်က့ၤအီၤကလုာ်မျိုးဒီး ကဟဲက့ၤတုၤဘၣ်ဝဲဂ့ၤဂ့ၤဘၣ်ဘၣ်ဒီးကစၢ်အဘျုး တၢ်ဆိၣ်ဂ့ၤဆိၣ်ဝါအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤ ပုၢ်သရၣ် ဒ်မ့ၢ်ပှၤအဲၣ်တၢ်သးခုကစီၣ်ဒီးဟ့ၣ်လီၤတ့ၢ်အသးလၢယွၤတၢ်သးခုကစီၣ်အတၢ်ဖံးတၢ်မၤအသိး ကစၢ်ကဆိၣ်ဂ့ၤအီၤ ကစၢ်ကသူအီၤ ထူးထူးတီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, သးအိၣ်ဘါထုကဖၣ်ဆၢဂ့ၤဆၢဝါက့ၤ ပခရံာ်တၢ်အိၣ်ဖှိၣ်တဖုန့ၣ်လီၤ. ကစၢ်ပာ်ထီၣ်ထီအီၤ လၢပကီၢ်ဆီထံးတဘ့ၣ်အံၤအပူၤ, ဒီးမ့ၢ်စ့ၢ်ကီးခရံာ်တၢ်အိၣ်ဖှိၣ်တဖု လၢအိၣ်ဒီးတၢ်ပာ်သးလၢအလဲၤ, ဒီးပသ့ၣ်ညါဘၣ်လၢတၢ်ကီတၢ်ခဲအပူၤ, လၢတၢ်ဒုးတၢ်ယၤအပူၤဒၣ်လဲာ်န့ၣ်ဒီး အဝဲသ့ၣ်တဖၣ်န့ၣ်ဒီးတူၢ်လိာ်ဘၣ်က့ၤ ကီၢ်ဖိကီၢ်လံၤ ဒီးပှၤလၢဟဲအိၣ်ကဒုသ့ၣ်တဖၣ် လၢမငါနံၣ်ဒ်ဒီးဘူးလၢပှၤလၢအကထိလီၤ. သနာ်က့ဒီးတနံၤခီဖျိလၢတၢ်အိၣ်သးလၢထံကျိမုၢ်ထီၣ်တဖၣ်က့ၤဂ့ၤထီၣ်အဃိဒီး တနီၤဒ်ဒီးက့ၤအိၣ်ဆူတၢ်အိၣ်တၢ်ဆိးအလီၢ်လီၤ. သနာ်က့ဒီးအဝဲသ့ၣ်တဖၣ်တအိၣ်ဘၣ်လၢဒူသဝီဘၣ်, ဘၣ်အိၣ်လၢသ့ၣ်ကျါပှၢ်ကျါအိၣ်ဒီးဟံၣ်ဖိဒဲဖိ ဘၣ်ဖံးဘၣ်မၤတၢ် ကစၢ်ဆိၣ်ဂ့ၤစ့ၢ်ကီးပှၤလၢက့ၤတုၤလၢတၢ်အိၣ်တၢ်ဆိးလီၢ်သ့ၣ်တဖၣ် ပှဲၤဒီးတၢ်ကစူၢ်နာ်တၢ်မဲာ်ပျုၤတၢ်ကူၣ်အၢကူၣ်သီတၢ်ဘၣ်ဒိဘၣ်ထံးအက့ၢ်အဂီၤကလုာ်မျိုး, ဒီးဒ်န့ၣ်အသိး ပှၤလၢအိၣ်တ့ၢ်ဖဲအံၤသ့ၣ်တဖၣ်လီၤ. ကစၢ်ဆိၣ်ဂ့ၤက့ၤပဝဲလၢဟဲအိၣ်ကဒုဖဲတဂၤဒီးကိးဂၤဒဲး, ပသုတကဲထီၣ်လၢၢ်ဘၣ်တိၢ်တၢ်လီၤဃံၤလၢပခရံာ်တၢ်အိၣ်ဖှိၣ်တဖုဃုာ်ဒီးပှၤလၢဘၣ်ထွဲဒီးပှၤသ့ၣ်တဖၣ်အဂီၢ်တဂ့ၤ. မ့မ့ၢ်တခီ ပကဲထီၣ်တၢ်မၤစၢၤအဂ့ၤကတၢၢ် ဖဲပအိၣ်အလီၢ်, ဒီးပကမူဒီးလီၣ်ဖျါထီၣ်သကိးကစၢ်အလၤကပီၤ ကစၢ်ဆိၣ်ဂ့ၤက့ၤပဝဲလၢဖဲအိၣ်ကဒုသ့ၣ်တဖၣ်န့ၣ်တက့ၢ်. ဆိၣ်ဂ့ၤက့ၤပခရံာ်တၢ်အိၣ်ဖှိၣ်တဖုထူးထူးတီၤတီၤန့ၣ်တက့ၢ်. ခီဖျိလၢအိၣ်ဒီးတၢ်ပာ်သးလၢအလဲၤ, အိၣ်ဒီးတၢ်အိးထီၣ်သူၣ်အတြဲၤသးအတြဲၤအဃိဒီး ဖဲအိၣ်ကဒုဘၣ်အဃိဒီး အတၢ်လီၤဖျဲၣ်လီၤဟိသ့ၣ်တဖၣ်အိၣ်ဝဲအါမးလီၤ. ကစၢ်ကမၤပှဲၤက့ၤ, ကစၢ်ဆိၣ်ဂ့ၤက့ၤပခရံာ်တၢ်အိၣ်ဖှိၣ်အတၢ်လီၤဖျဲၣ်လီၤဟိတၢ်လၢအလိၤသ့ၣ်တဖၣ်. ဒ်န့ၣ်အသိး ကစၢ်ဆိၣ်ဂ့ၤဘၣ်ပပၢ်သရၣ်ဒိၣ် လၢတၢ်တီခိၣ်ရိၣ်မဲ ဒီးတၢ်ထုးစုနဲၣ်ကျဲက့ၤပဝဲသ့ၣ်တဖၣ်လီၤ. ဟ့ၣ်လီၤအသးလၢယွၤအဂီၢ်လၢာ်လၢာ်ဆ့ဆ့လီၤ. ကစၢ်ဆိၣ်ဂ့ၤအီၤ, ကစၢ်သူတ့ၢ်လံအီၤ, ကစၢ်ကသူအါန့ၢ်ဒိၣ်န့ၢ်ဒံးဒီး ကစၢ်ကဖှူအီၤလၢ ကစၢ်သးစီဆှံစိကမီၤ အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တဆံးတက့ၢ်. ကစၢ်ကမၤဘျါအီၤ, ဒုးအိၣ်ဆူၣ်အိၣ်ချ့အီၤ, ဒီးဒ်န့ၣ်အသိးလၢသးသမူအတၢ်လဲၤ ကစၢ်ကလဲၤတၢ်ဒီးအီၤ, ကစၢ်ကအိၣ်ဘူးအီၤ, တၢ်လၢအတိာ်ပာ်မုၢ်လၢ်ဝဲလၢယွၤအတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ် ကစၢ်ကဒုးလၢထီၣ်ပှဲၤထီၣ်ဘၣ်အီၤန့ၣ် ပလိၣ်ကစၢ်တၢ်မၤစၢၤလီၤ. တၢ်လၢအတူၢ်ဝဲတန့ၢ်ခီၣ်ဝဲတကဲသ့ၣ်တဖၣ် ကစၢ်ခိးတြီမၤပူၤဖျဲးဒ်မ့ၢ်ထီၣ်ယံၤန့ၣ်အသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး သရၣ်မုၣ်လၢလဲၤသကိးတၢ်ဒီးအီၤ ဆၢထၢၣ်သကိးလၢယွၤအတၢ်သးခုကစီၣ်တၢ်မၤစ့ၢ်ကီး ကစၢ်ကဆိၣ်ဂ့ၤအီၤ, ဒ်မ့ၢ်မိၢ်တဂၤအသိးဘၣ်သုးကျဲၤတၢ်လၢဟံၣ်ပူၤဃီပူၤအဂီၢ် လၢဖိအဂီၢ်, အဃိဒီးကစၢ်ဆိၣ်ဂ့ၤဘၣ် ပဝဲမ့ၢ်သရၣ်မုၣ်ထူးထူး ထူၣ်တတီၤစ့ၢ်ကီးတက့ၢ်. ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢဟဲခီဖျိသးလၢကစၢ်နီၢ်ဒီမါဝၤခံအတၢ်ဘၣ်ထွဲ လၢနီၢ်ခိမ့ၢ်ဂ့ၤ လၢယွၤအတၢ်သးခုကစီၣ်အတၢ်ဖံးတၢ်မၤမ့ၢ်ဂ့ၤ ကဟဲစိာ်ဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ဘါထုကဖၣ်ဆၢဂ့ၤဆၢဝါက့ၤလီၤ. ကစၢ်အဲၣ်အီၤဒီးဟ့ၣ်န့ၢ်သါအီၤတၢ်နံၣ်သါလုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ဟ့ၣ်တန့ၢ်ဟ့ၣ်တသ့လၢ်မ့ၢ် ဖိမုၣ်ဖိခွါခံဂၤလီၤ. ကစၢ်ဆိၣ်ဂ့ၤစ့ၢ်ကီးဖိဆံးခံဂၤအံၤအတၢ်ဒိၣ်ထီၣ် ကဒိၣ်ထီၣ်လၢတၢ်ကူၣ်သ့ ကဒိၣ်ထီၣ်လၢနီၢ်ခိလၢတၢ်ဘၣ်ယွၤအသးဒီးပှၤကညီအသး ဒ်ဖိသၣ်ယ့ၣ်ၡူးအတၢ်ဒိၣ်ထီၣ် မုၢ်တနံၤကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအစိၤဆၢကတီၢ် ပဘါထုကဖၣ်ဆၢဂ့ၤဆၢဝါက့ၤ ဖိဆံးခံဂၤအံၤလီၤ. ဆိၣ်ဂ့ၤက့ၤဖိဆံးခံဂၤအံၤအတၢ်ဒိၣ်ထီၣ် ထူၣ်ထူၣ်တီၤတီၤတက့ၢ်. ခဲအံၤခီဖျိလၢတၢ်စိၤကတီၢ်အဃိဒီး ပသ့ၣ်ညါလၢပစိၤအါတၢ်ဃၣ်အါ အဃိဒီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးအါလီၤ. ကစၢ်ခိၣ်တြီကွံာ် တၢ်အၢတၢ်သီတၢ်ဆူးတၢ်ဆါက့ၤအီၤလၢ ကဟဲမၤတံာ်တာ်ဖိဆံးခံဂၤအံၤအတၢ်ဒိၣ်ထီၣ်အတၢ်အိၣ်ဆူၣ်ချ့လီၤ. ကစၢ်ဧၢ, မၤဒုးယံၤကွံာ်အီၤဒ်ကစၢၢ်မုၢ်ထီၣ်ယံၤန့ၣ် မုၢ်နုာ်အသိးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဖိဆံးခံဂၤအတၢ်ဒိၣ်ထီၣ်န့ၣ်တက့ၢ်. အိၣ်စ့ၢ်ကီးဒီးမိၢ်ပၢ်ခံခီယာ်ဘၣ်လီၤ. မိၢ်ပၢ်သၢဂၤလၢမ့ၢ်တုၤပှၤထီၣ်ကဒီး ကစၢ်ကဆိၣ်ဂ့ၤအီၤ အိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ အိၣ်ကၢအိၣ်ခိး လၢဖိသိးလံၤကျါ ဘါထုကဖၣ်ဆၢဂ့ၤဆၢဝါက့ၤလီၤ. နီၢ်ခိတၢ်ဂံၢ်တၢ်ဘါတလၢတပှဲၤစ့ၢ်ကီးဘၣ် ကစၢ်ကမၤဘျါအီၤ ဒုးအိၣ်ဆူၣ်အိၣ်ချ့အီၤ ဒုးတၢ်ပမိၢ်သရၣ်မုၣ်လီၤ. ပသ့ၣ်ညါဘၣ်လၢအဝဲအိၣ်ဒီးမဲာ်ချံ ဒီးတုၤဒၣ်လဲာ်ပှၤမ့ၢ်ကွဲးန့ၣ် မဲာ်ချံတခီန့ၣ်ဒီး မ့ၢ်ကွဲးဒၣ်လဲာ်တထံၣ်လၢၤတၢ်ဘၣ်. သနာ်က့ဒီးကစၢ်မၤသ့လီၤတၢ်သ့ၣ်တဖၣ် မ့ၢ်ကစၢ်တ့လီၤဒ်က့ၢ်ဂီၤလီၤ. ကစၢ်ဟ့ၣ်တၢ်အခွဲးလၢပဘၣ်ထံၣ်တၢ်လီၤ. အဃိဒီးကစၢ်ဧၢ, ဆိၣ်ဂ့ၤက့ၤပမိၢ်သရၣ်မုၣ် မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် ဒ်န့ၣ်အသိးဖံဖံစ့ၢ်ကီး ခီၣ်လ့ၢ်ခိၣ်တၢ်ဆူးတၢ်ဆါ ကစၢ်ကမၤဘျါအီၤ ဖုဖုစ့ၢ်ကီးတဘျီဘၣ်တဘျီဝဲက့ၤလီၤဒီးမၤကွၢ်သးလၢဝ့ၢ်တကူၣ် ဒီးတၢ်ဆူးတၢ်ဆါမနုၤဒုးပတသ့ၣ်ညါဘၣ် ကစၢ်ကမၤဘျါအီၤ ဒုးအိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. ဒီပုၢ်ဒီဝဲၢ်ခံခီယာ်ဘၣ်လၢလီၢ်ဘူးလီၢ်ယံၤ ကနၢ်ဟူလၢပှၤကစီၣ်လၢအမုာ် တၢ်ဘၣ်ထွဲထူၣ်လိာ်သးမ့ၢ်တၢ်ဘၣ်ထွဲလၢအမုာ် ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ် ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤပဖိစၢၤသ့ၣ်တဖၣ်လီၤ. တနီၤလၢသ့ၣ်ပှၢ်အတၢ်ဖံးတၢ်မၤ, တနီၤလၢဆီၣ်ကရၢၢ်အတၢ်ဖံးတၢ်မၤ, တနီၤလၢတၢ်ထူစံးမၤဝဲ အဃိဒီးပၢ်ဧၢ, ဆိၣ်ဂ့ၤက့ၤပဖိစၢၤလၢအမ့ၢ်တၢ်အိၣ်ဖှိၣ်အထူၣ်မိၢ်ပှၢ်သ့ၣ်တဖၣ်, တနီၤလၢမ့ၢ်တုၤပှၤတီအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ဒ်အမ့ၢ်ပတံဘံၣ်ထူမ့ၢ်ဂ့ၤ, ဒီးပဖံအဲၣ်ထူသ့ၣ်တဖၣ်လီၤ. သ့ၣ်ညါလၢအဝဲသ့ၣ်တဖၣ်ဒ်ဒီး ဟူးဂဲၤလၢခရံာ်တၢ်အိၣ်ဖှိၣ်တဖုအတၢ်ဒိၣ်ထီၣ်ထီထီၣ်အဂီၢ် မူမၤတ့ၢ်လၢၤဝဲသနာ်က့ဒီး ခဲလၢမ့ၢ်တုၤပှၤတီလံ တၢ်ဆူးတၢ်ဆါမၤတံာ်တာ်အီၤ လၢအကျိၤအကျဲဒၣ်ဝဲအိၣ်ဝဲ အဃိဒီးကစၢ်ကမၤဘျါအီၤ ဒုးအိၣ်ဆူၣ်အိၣ်ချ့အီၤ ဆိၣ်ဂ့ၤအီၤလၢသးသမူအတၢ်လဲၤစ့ၢ်ကီးန့ၣ်တက့ၢ်. ဒ်မ့ၢ်ခိၣ်နၢ်သ့ၣ်တဖၣ်အသိး ကစၢ်ဆိၣ်ဂ့ၤအီၤ ကစၢ်ပာ်ထီၣ်ထီ ကစၢ်ကသူဒံးအီၤလၢကစၢ်တၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ပအိၣ်စ့ၢ်ကီးဒီး ပဖံဖုလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအအိၣ်လၢပခရံာ်တၢ်အိၣ်ဖှိၣ်တဖုအံၤအပူၤလီၤ. ကစၢ်ဆိၣ်ဂ့ၤက့ၤဖံဖုလုၢ်ဒိၣ်ပှ့ၤဒိၣ်သ့ၣ်တဖၣ် တဂၤဒီးကိးဂၤဒဲးလၢမ့ၢ်တုၤပှၤတီကတီၢ်ပူၤ ကသးခုဘၣ်ဒံးလၢမ့ၢ်တုၤပှၤတီခိၣ်ဝါတၢ်သးခု ကထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီအကျဲ အဒိၣ်ကတၢၢ်ကအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိလၢသူၣ်လၢသး ဘါထုကဖၣ်ဆၢဂ့ၤဆၢဝါက့ၤလီၤ. ပမ့ၢ်တယၢၤထီၣ်ကိးထီၣ်အမံၤဘၣ်ဆၣ် ကစၢ်ထံၣ်သ့ၣ်ညါ ပဖံဖုလၢအိၣ်လၢပခရံာ်တၢ်အိၣ်ဖှိၣ်တဖုအံၤ လၢပ တီအူဝ့ၢ်မုၢ်အဘၢၣ်ကဝီၤကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤက့ၤ ဖံဖုခိၣ်နၢ်သ့ၣ်တဖၣ်တဂၤဒီးကိးဂၤဒဲး လၢတၢ်ဘူၣ်တၢ်ဘါအက့ၢ်အဂီၤအကလုာ်ကလုာ်အကျါန့ၣ်ဒီး အဝဲသ့ၣ်တဖၣ်ဆၢထၢၣ်လၢခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ် ကစၢ်ဆိၣ်ဂ့ၤ ဖံဖုသ့ၣ်တဖၣ်ကိးဒံနီၢ်ဂၤဒဲး ထူၣ်ထူၣ်တီၤတီၤ တၢ်လၢအလိၣ်ဒီးအဝဲသ့ၣ်တဖၣ် ကစၢ်ကမၤပှဲၤက့ၤ လၢနီၢ်ခိတၢ်လိၣ် လၢနီၢ်သးအတၢ်လိၣ်ဃုာ်ဒီးတၢ်အိၣ်ဆူၣ်အိၣ်ချ့အတၢ်လိၣ် ကစၢ်ကမၤပှဲၤန့ၣ်တက့ၢ်. ဒ်န့ၣ်အသိး ဘါထုကဖၣ်ဆၢဂ့ၤဆၢဝါက့ၤ ပခရံာ်တၢ်အိၣ်ဖှိၣ်တဖုပအိၣ်ဒီးဝဲၤကျိၤသ့ၣ်တဖၣ် တၢ်မၤသကိးလီၤ. တနံၤအံၤ လၢဟါ 4 နၣ်ရံၣ် ဒ်ကိးနွံဒဲးမုၢ် 4 နံၤန့ၣ်ဒီး ပအိၣ်စ့ၢ်ကီးဒီး တၢ်မၤလိကစၢ်အကလုၢ်ကထါ တၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်လီၤ. အဃိဒီးကစၢ်ဆိၣ်ဂ့ၤက့ၤ တနံၤအံၤတၢ်မၤလိကစၢ်အကလုၢ်ကထါ ကစၢ်သးစီဆှံစိကမီၤကမၤတၢ်လၢလၢပှဲၤပှဲၤလၢယွၤအကလုၢ်ကထါတၢ်မ့ၢ်တၢ်တီလၢမုၢ်တနံၤအံၤ ပကနၢ်ဟူအီၤအပူၤအဂီၢ်စ့ၢ်ကီးန့ၣ်ဒီး ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤပဝဲၤကျိၤ လၢအမ့ၢ်ဝဲၤကျိၤသးစၢ်လီၤ. ပအိၣ်ဒီးပပုၢ်သရၣ်ဟ့ၣ်သါ ကစၢ်ဆိၣ်ဂ့ၤအီၤဒ်မ့ၢ်ခိၣ်နၢ်တဂၤအသိး လဲၤတ့ၢ်လံ မၤတ့ၢ်လံ ဟ့ၣ်လီၤတ့ၢ်လံအသး ပာ်စီဆှံတ့ၢ်အသး ကစၢ်ဖှူအီၤလၢကစၢ်သးစီဆှံစိကမီၤလၢလၢပှဲၤပှဲၤမ့ၢ်ပၢ်သးစၢ်လီၤ. အိၣ်ဒီးတၢ်တိာ်လၢကမၤလိအါထီၣ်တၢ်ဒံး အဃိဒီးကစၢ်ကဆိၣ်ဂ့ၤအီၤ ဒုးလၢဒုးပှဲၤဘၣ်အတၢ်လိၣ်သ့ၣ်တဖၣ် အတၢ်တိာ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးတကးဘၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိ လၢသူၣ်လၢသးန့ၣ်တက့ၢ်. ဒ်န့ၣ်အသိးကစၢ်အဲၣ်အီၤဒီးဟ့ၣ်န့ၢ်သါစ့ၢ်ကီးအီၤလၢဟံၣ်ဖိဃီဖိလီၤ. ဒီပုၢ်ဝဲၢ်မုၣ်သရၣ်မုၣ်စ့ၢ်ကီး လၢတၢ်ဆၢထၢၣ်သကိး လၢယွၤအတၢ်သးခုကစီၣ်အတၢ်ဖံးတၢ်မၤ ဒ်ပိာ်မုၣ်ကရၢ ပှၤမၤသကိးတၢ်တဂၤအသိး ကစၢ်ဆိၣ်ဂ့ၤအီၤထူၣ်ထူၣ်တီၤတီၤ အတၢ်တိာ်တၢ်မုၢ်လၢ်တၢ်ပညိၣ်တၢ်ကွၢ်စိ ကစၢ်ကမၤလၢမၤပှဲၤအီၤ ဒီးကစၢ်ဟ့ၣ်န့ၢ်သါစ့ၢ်ကီးအတၢ်န့ၢ်သါလုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ဟ့ၣ်တန့ၢ်ဟ့ၣ်တသ့ ဖိမုၣ်ဖိခွါဖိခံဂၤ ဖိဆံးဖိခွါဆံးခံဂၤစ့ၢ်ကီး အတၢ်ဒိၣ်ထီၣ် ကစၢ်ဆိၣ်ဂ့ၤကအိၣ်ဆူၣ်အိၣ်ချ့အိၣ်ဂံၢ်ဘါဒိၣ်လၢတၢ်ကူၣ်သ့လၢနီၢ်ခိလၢတၢ်နီၢ်သးလၢတၢ်ဘၣ်ယွၤအသးဒီးပှၤကညီအသး ဘါထုကဖၣ်ဆၢဂ့ၤဆၢဝါက့ၤ ဖိဆံးခံဂၤအံၤအတၢ်ဒိၣ်ထီၣ်စ့ၢ်ကီးန့ၣ်လီၤ. ကစၢ်ဧၢ, ခီဖျိလၢတၢ်စူၤအါအဃိဒီး ကတဲာ်ကတီၤက့ၤ ကပူၤဖျဲးစ့ၢ်ကီးဒီးတၢ်ဖိဃာ် တၢ်ဆူးတၢ်ဆါအက့ၢ်အဂီၤကလုာ်မ့ၢ်မ့ၢ် ပ လိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ပှၤလၢဘၣ်ထွဲဒီး ပပုၢ်သရၣ် ပုၢ်ဒ့မုၣ်သရၣ်မုၣ် လၢအမ့ၢ်ဝဲဒၣ် မိၢ်ပၢ်ခံခီယၢ်ဘၣ်အိၣ်စ့ၢ်ကီးလီၤ. ကစၢ်ဆိၣ်ဂ့ၤက့ၤ မိၢ်ခံဂၤဒ်ဒီးအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လီၤ. တဂၤန့ၣ်ဒီး လၢနလုံးသွေးကျိုးအံၤ တဂၤဒ်ဒီးလၢ ဆီးချိုသွေးချို မၤတံာ်တာ်အီၤအဃိဒီး ကစၢ်ကမၤဘျါအီၤဒုးအိၣ်ဆူၣ်အိၣ်ချ့ ကအိၣ်ဆူၣ်အိၣ်ချ့အိၣ်ဂံၢ်ဘါဒ်လၢမံတြံၤပှၤတီကတီၢ် မ့ၢ်လၢပၢ်ဒ်ဒီးပသ့ၣ်ညါလၢပတံၤဒုးကတဲာ်ကတီၤသးဒီးအိၣ်ဆူၣ်အိၣ်ချ့လီၤ. ဟးဒီးဒီးမံၤလီၤအဃိဒီးပသးခုဒိၣ်မး. ကစၢ်ဆိၣ်ဂ့ၤဒ်ပတံၤ ကအိၣ်ဆူၣ်အိၣ်ချ့အိၣ်ဂံၢ်ဘါ မ့ၢ်ခိၣ်နၢ်တဂၤလီၤ. ကစၢ်ဆိၣ်ဂ့ၤထူၣ်ထူၣ်တီၤတီၤစ့ၢ်ကီးန့ၣ်တက့ၢ်. ဒီပုၢ်ဒီဝဲၢ်ခံခီယၢ်ဘၣ်လၢတၢ်လုၢ်အီၣ်နီၢ်ခိသးသမူ ကစၢ်က့ၤလီၤကွၢ်လီၤဆိၣ်ဂ့ၤက့ၤထူၣ်ထူၣ်တီၤတီၤန့ၣ်တက့ၢ်. ဒ်န့ၣ်အသိးပအိၣ်ဒီးပဖိပလံၤသူၣ်စၢ်သးဘီၣ်သ့ၣ်တဖၣ်လီၤ. ခီဖျိလၢထံကီၢ်တၢ်အိၣ်သးအဃိဒီး ဘၣ်ဟးထီၣ်လၢတၢ်လီၢ်ဖဲအံၤ တနီၤန့ၣ်ဒီးလၢကီၢ်ဆၢလၢတၢ်မၤလိမၤဒိး တနီၤလၢတၢ်ဟးဃုဖံးဃုမၤ ဘၣ်ပာ်တ့ၢ်တၢ်အိၣ်တၢ်ဆိးအလီၢ် ကသါသံဘၣ်က့ၤ သရိာ်စီဆှံဒီးတၢ်အိၣ်တၢ်ဆိးအလီၢ် သနာ်က့ဒီးသုတမ့ၢ်ပှၤသ့ၣ်တဖၣ်လၢအိၣ်ယံၤဒီးကစၢ်တဂ့ၤ, ကအိၣ်ဘူးဒီးကစၢ် ကမူလဲၤတၢ်လၢတၢ်ဘၣ်ကစၢ်အသးကျဲ ဒ်မ့ၢ်သးစၢ်လၢခ့ခါအသိး ဟ့ၣ်ဃာ်အကျၢၤသးစၢ်အလၤကပီၤ, ဟ့ၣ်ဃာ်အကျၢၤတၢ်စူၢ်တၢ်နာ် အိၣ်မူလီၣ်ဖျါထီၣ်ယွၤအလၤကပီၤလၢအတၢ်အိၣ်မူအပူၤ, ဒီးဖဲအဝဲသ့ၣ်တုၤအလီၢ်န့ၣ်ဒီး ကကဲထီၣ်ပှၤအုၣ်သးလၢကစၢ်အဂီၢ် ဘါထုကဖၣ်ဆၢဆိအက့ၤ ပဒီပုၢ်ဒီဝဲၢ် ဖိလံၤသူၣ်စၢ်သးဘီၣ်လၢ ဘၣ်ပာ်တ့ၢ်တၢ်အိၣ်တၢ်ဆိးအလီၢ်ဒီး ဟးထီၣ်လၢတၢ်အိၣ်တၢ်ဆိးအလီၢ်တဂၤဒီးကိးဂၤဒဲး ကစၢ်ဆိၣ်ဂ့ၤန့ၣ်တက့ၢ်. ပှၤလၢအိၣ်တ့ၢ်လၢပလီၢ်ကဝီၤဖဲသူၣ်စၢ်သးဘီၣ်သ့ၣ်တဖၣ် တဂၤဒီးကိးဂၤဒဲး အိၣ်ဒီးတၢ်မၤလိမၤဒိးလၢအကျိၤအကျဲဒၣ်ဝဲ, တနီၤလၢတၢ်ဟ့ၣ်ခီဟ့ၣ်နီၤအပူၤဒၣ်လဲာ်လံ. ကစၢ်ကဆိၣ်ဂ့ၤက့ၤ ပဖိလံၤဒီပုၢ်ဒီဝဲၢ်ခိၣ်နၢ် သူၣ်စၢ်သးဘီၣ်တဂၤဒီးကိးဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဒီးကမူဒီးမၤလၤကပီၤဒံးကစၢ်လၢသးသမူအတၢ်လဲၤ, လၢကစၢ်ဟ့ၣ်ဒံးအီၤတၢ်အခွဲးလၢသးစၢ်အကတီၢ်န့ၣ်ဒီး ပလိၣ်ကစၢ်တၢ်မၤစၢၤလီၤ. ဆိၣ်ဂ့ၤက့ၤ သူၣ်စၢ်သးဘီၣ်တဂၤဒီးကိးဂၤဒဲးန့ၣ်တက့ၢ်. လၢအကျါလီၤ ပပုၢ်သရၣ်လါဒိၣ်ဒ်မ့ၢ်ခရံာ်တၢ်အိၣ်ဖှိၣ်နဲၣ်ရွဲၣ်တဂၤအသိး, ကစၢ်သူအီၤ ကစၢ်ပာ်ထီၣ်ထီဒီးခဲအဝဲလၢတၢ်မၤလိမၤဒိးအပူၤလီၤ. ကစၢ်ဆိၣ်ဂ့ၤအီၤ မ့ၢ်နံၣ်ကတၢၢ်လၢအဂီၢ်ဘၣ်မၤလံာ်လဲၢ်အါမး အဃိဒီးသးပီးတၢ်လီလၢအသူဝဲသ့ၣ်တဖၣ် ကပူၤဖျဲးဒီးတၢ်ဟးဂူာ်ဟးဂီၤအက့ၢ်အဂီၤကလုာ်မံၤလံာ်လဲၢ်လၢဘၣ်ဃုထံၣ်ကွဲးတီၤထီၣ်ခဲလၢာ်, ကစၢ်ကအိၣ်ဘူးအီၤ ဆိၣ်ဂ့ၤအီၤ ဟ့ၣ်အီၤတၢ်ကူၣ်သ့ တၢ်သ့ၣ်ညါလၢလၢပှဲၤပှဲၤ, ကစၢ်သးစီဆှံကမၤတၢ်ဒီး အဝဲဒၣ်လၢတၢ်မၤလိမၤဒိးအပူၤဒီးလံာ်လဲၢ်လၢကဘၣ်တီၣ်ထီၣ်ဝဲခဲလၢာ်အပူၤဒၣ်လဲာ် ကစၢ်ဆိၣ်ဂ့ၤအီၤ ဒီးဒုးလၢဒုးပှဲၤ တၢ်တိာ်တၢ်မုၢ်လၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. မ့ၢ်ပှၤသးစၢ်လီၤ ဒုးပူၤဖျဲးဒီးတၢ်လ့ပစီတၢ်အၢတၢ်သီအက့ၢ်အဂီၤကလုာ်မံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဘါထုကဖၣ်ဆၢဆိက့ၤပအိၣ်မုာ်ဝဲၤကျိၤလီၤ. သ့ၣ်ညါလၢပညါဟဲဆၢနီၢ်ကစၢ်ဒၣ်ဝဲ ကစၢ်ဆိၣ်ဂ့ၤ ကစၢ်သူအီၤ ကစၢ်ပာ်ထီၣ်ထီအီၤ ဒ်ခိၣ်နၢ်တဂၤအသိးအိၣ်ဒီးတၢ်သုးတၢ်ကျဲၤသ့ၣ်တဖၣ် ကစၢ်ဆိၣ်ဂ့ၤ တၢ်သုးတၢ်ကျဲၤတမံၤဘၣ်တမံၤ တၢ်ကဲထီၣ်လိၣ်ထီၣ်ဒိၣ်ထီၣ်ထီၣ်ကအိၣ်ဝဲ, ဒီးဒ်န့ၣ်အသိးပအိၣ်စ့ၢ်ကီးဒီးမိၢ်ကရၢအတၢ်ထုကဖၣ် ကစၢ်ဆိၣ်ဂ့ၤက့ၤ ပအိၣ်မုာ်ကရၢအတၢ်ထုကဖၣ်အံၤ တၢ်မူထီၣ်ဂဲၤထီၣ် ကအိၣ်ဝဲ, ဒီးတၢ်ဒိၣ်ထီၣ်ထီထီၣ်ကအိၣ်ဝဲ လၢတၢ်ထုကဖၣ်သပှၢ်ပှၢ်အဃိဒီး ကဒိးန့ၢ်က့ၤ ယွၤအတၢ်ဆိၣ်ဂ့ၤထူထူတီတီ ဘါထုကဖၣ်ဆၢဆိက့ၤ ပပိာ်မုၣ်ဝဲၤကျိၤအံၤအတၢ်ဒိၣ်ထီၣ်ထီထီၣ် ပအးလီၤလၢကစၢ်စုပူၤလီၤ. ပှၤမၤသကိးတၢ်တဂၤဒီးကိးဂၤဒဲးလၢအလီၢ်အကျဲဒၣ်ဝဲ ကမၤသကိးလၢတၢ်အဲၣ်တၢ်ကွံ တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး ပလိၣ်ကစၢ်တၢ်မၤစၢၤဒိၣ်နီၢ်မးစ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်ဒီးပခးတၢ်ဝဲၤကျိၤလီၤ. ကစၢ်ဆိၣ်ဂ့ၤက့ၤ ပခးတၢ်ဝဲၤကျိၤအံၤ တၢ်မူထီၣ်ဂဲၤထီၣ် တၢ်ဒိၣ်ထီၣ်ထီထီၣ်ကအိၣ်ဝဲ, ပခိၣ်ပနၢ် လၢဟ့ၣ်လီၤအသးပသရၣ်မုၣ်သ့ၣ်တဖၣ်တဂၤဒီးကိးဂၤဒဲး ကစၢ်ဆိၣ်ဂ့ၤအီၤ, ခဲအံၤဒ်ပသ့ၣ်ညါဘၣ်လၢပမိၢ်ကဲထီၣ်ကစၢ်ဒၣ်ဝဲဒ်အိၣ်လၢတၢ်လဲၤတၢ်က့ၤလီၤ. လၢတၢ်လဲၤတၢ်က့ၤအပူၤဒၣ်လဲာ် ကစၢ်ဆိၣ်ဂ့ၤအီၤ ကတီၢ်မုၢ်ဘၣ်လၢခဲက့ၤခဲကတုၤဘၣ်ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့, ဒီးဟ့ၣ်ခီဟ့ၣ်နီၤဘၣ်ဒ်ကစၢ်ကလုၢ်ကထါလၢဖိဆံးသ့ၣ်တဖၣ် လၢတၢ်မၤလိမၤဒိးတမံၤဘၣ်တမံၤအပူၤ ဘါထုကဖၣ်ဆၢဆိက့ၤလီၤ. ဒီးပသ့ၣ်ညါလၢပှၤမၤသကိးတၢ် သရၣ်မုၣ်ဒါမ့ၢ် သရၣ်မုၣ်ထံဆၢမ့ၢ်အဃိဒီး ပဒီပုၢ်ဝဲၢ်မုၣ် သရၣ်မုၣ်လၢမၤသကိးတၢ်တဂၤဒီးကိးဂၤဒဲး ကစၢ်ဆိၣ်ဂ့ၤက့ၤအဝဲသ့ၣ်တဖၣ် မ့ၢ်မိၢ်သးစၢ် ဒီးတနီၤမ့ၢ်ပှၤသးစၢ်သ့ၣ်တဖၣ်လီၤ. လၢတၢ်ဟ့ၣ်ခီဟ့ၣ်နီၤယွၤကလုၢ်ကထါပူၤ ကစၢ်ကဖိလၢကစၢ်သးစီဆှံစိကမီၤ လၢလၢပှဲၤပှဲၤ ဘၣ်ထွဲဒီးဖိဆံးသ့ၣ်တဖၣ် ကမ့ၢ်တၢ်ဘၣ်ထွဲလၢအမုာ်ခုၣ် ဒီးဖိသၣ်သ့ၣ်တဖၣ် တၢ်ဒိၣ်ထီၣ်စ့ၢ်ကီးပာ်လီၤလၢကစၢ်အမဲာ်ညါလီၤ. ဒ်ကစၢ်ဟဲလီၤဆူဟီၣ်ခိၣ်ချၢဆၢကတီၢ် ကစၢ်ဆိၣ်ဂ့ၤတ့ၢ်ဖိသၣ် ဒီးဒိလီၤတ့ၢ်ဖိသၣ်လၢမူခိၣ်ဘီဖိပူၤအသိး ကစၢ်ဧၢ အ့ၣ်လိာ်ကွၢ်လိာ်က့ၤဖိဆံးလၢအိၣ်လၢ ပခရံာ်တၢ်အိၣ်ဖှိၣ်တဖုအသးကံၢ်ပူၤတဂၤဒီးကိးဂၤဒဲး အတၢ်ဒိၣ်ထီၣ် ပအးလီၤလၢကစၢ်စုပူၤ ကဒိၣ်လၢတၢ်ကူၣ်သ့ ကဒိၣ်လၢနီၢ်ခိလၢနီၢ်သးလၢတၢ်ဘၣ်ယွၤအသးဒီးပှၤကညီသး မုၢ်တနံၤကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ် လၢအစိၤဆၢကတီၢ်ဘါထုကဖၣ်ဆၢဆိက့ၤန့ၣ်လီၤ. ပတီၢ်ဘျီကၠိလီၤ သ့ၣ်ညါလၢကစၢ်ဘျုးဖှိၣ်ဒီးအိးထီၣ်ဘၣ်အသးဒီး ဖိလံၤသ့ၣ်တဖၣ်မၤလိမၤဒိးဘၣ်တၢ် လဲၤခီဖျိဘူးတလါလံအဃိဒီးတၢ်ဘျုးဒိၣ်မး ကစၢ်ဆိၣ်ဂ့ၤက့ၤ ပတီၢ်ဘျီအံၤတၢ်မူထီၣ်ဂဲၤထီၣ်ကအိၣ်ဝဲ ကၠိဖိမုၣ်ခွါတၢ်ဘၣ်ထွဲလိာ်သးဒီးကၠိသရၣ်သမါ ကမ့ၢ်တၢ်ဘၣ်ထွဲလၢအမုာ်အခုၣ်, ကၠိဖိမိၢ်ပၢ်ခဲလၢာ်တၢ်ဘၣ်ထွဲလိာ်သးဒီးသရၣ်သမါ ကမ့ၢ်တၢ်ဘၣ်ထွဲလၢအမုာ်အခုၣ် လၢ တီၢ်ဘျီကၠိအံၤအတၢ်ဒိၣ်ထီၣ်ထီထီၣ်အဂီၢ် ဟံးလိာ်စုမၤသကိးလၢတၢ်အဲၣ်တၢ်ကွံ တၢ်ဃူတၢ်ဖိးဒီး ပတီၢ်ဘျီကၠိအံၤတၢ်မူထီၣ်ဂဲၤထီၣ်ဒိၣ်ထီၣ်ကအိၣ်ဝဲအါန့ၢ်ဒိၣ်န့ၢ်ဒံး ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဆိၣ်ဂ့ၤက့ၤ ခရံာ်တၢ်အိၣ်ဖှိၣ်တဖုအံၤအတၢ်တိာ်တၢ်ပညိၣ်တၢ်ကွၢ်စိသ့ၣ်တဖၣ် တမံၤဘၣ်တမံၤ ကစၢ်ဧၢ ဒုးလၢဒုးပှဲၤစ့ၢ်ကီးန့ၣ်တက့ၢ်. ဒိးန့ၢ်အါန့ၣ်လီၤ. ပခရံာ်တၢ်အိၣ်ဖှိၣ်တဖုပအိၣ်ဒီးပတၢ်မၤလီၢ်သ့ၣ်တဖၣ်န့ၣ်လီၤ. ကညီတ့တၢ်မၤလီၢ် ကစၢ်ဆိၣ်ဂ့ၤက့ၤမိၢ်သရၣ်မံၤလၢဟ့ၣ်လီၤသးဃုာ်ဒီး ခရံာ်ဖိလံၤပျဲၢ်ဘီၣ်တဂၤဒီးကိးဂၤဒဲး ကအိၣ်မူလီၣ်ဖျါထီၣ်သကိးကစၢ်အလၤကပီၤ တၢ်မူထီၣ်ဂဲၤထီၣ်ဒိၣ်ထီၣ်ထီၣ်ကအိၣ်ဝဲ ဒ်န့ၣ်အသိးအ့ၣ်ယွၤလၢတၢ်မၤလီၤ. ဒုၣ်ဒါသရၣ်ကျိာ်ဒီးခီဖျိလၢဟဲက့ၤ အိၣ်ကတုၤဖဲဃီဒီးပှၤလၢအိၣ်တ့ၢ်မၤသကိးတ့ၢ်တၢ်တဂၤဒီးကိးဂၤဒဲး ကစၢ်ဆိၣ်ဂ့ၤက့ၤ ကအိၣ်ဆူၣ်အိၣ်ချ့အိၣ်က့ၤပှၤမူမၤသကိးယွၤအတၢ်ဖံးတၢ်မၤ တၢ်ဒိၣ်ထီၣ်ထီၣ်ကမၤအသး တၢ်ဘၣ်သဃိလိာ်သးဒီးတၢ်စူၢ်တၢ်နာ်အဂုၤအဂၤသ့ၣ်တဖၣ်စ့ၢ်ကီး သုထဲသိးတၢ်ကီတၢ်ခဲတဂ့ၤ မုၢ်တနံၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ ကမ့ၢ်က့ၤ သးသမူလၢတူၢ်လိာ်က့ၤကစၢ်အဂီၢ်ဒီး ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဘါထုကဖၣ်ဆၢဆိဝဲက့ၤစ့ၢ်ကီးဒံး ပအူယံၤဒီးလီၤ. ခဲအံၤဒ်ဒီးပသ့ၣ်ညါလၢပဒိၣ်ဝဲဒၣ်ကရၢၢ်ဒ်ဝံၤလံ ဒီးပသ့ၣ်ညါလၢတၢ်သူၣ်ထီၣ်တမံၤဘၣ်တမံၤလၢပဘၣ်မၤန့ၣ်ဒီးအိၣ်ဒံးဝဲ အဃိဒီးပၢ်ဧၢ ဆိၣ်ဂ့ၤက့ၤပခရံာ်အတၢ်မၤလီၢ်တတီၤအံၤ ကစၢ်ဘၣ်သးလၢပကဘၣ်လဲၤလၢပှၤကိးကလုာ်ဒဲးဟီၣ်ခိၣ်ဒီဘ့ၣ်လၢမၤယွၤအတၢ်လီၢ်. အဃိဒီးပၢ်ဧၢ ပခးဆိပလၢ် လၢအမ့ၢ်ဝဲဒၣ်တၢ်ထုကဖၣ်လၢကစၢ်ကလဲၤဆိတၢ်လၢပမဲာ်ညါလီၤ. အဂ့ၢ်ဒ်လဲၣ် တမ့ၢ်ပှၤစူၢ်က့ၤနာ်က့ၤဒံးကစၢ်ဘၣ်, ဒီးတမ့ၢ်စ့ၢ်ကီးပပှၤကလုာ်ဘၣ်. တၢ်စူၢ်တၢ်နာ်အိၣ်ဒံးဝဲအါမးလၢအဝဲသ့ၣ်တဖၣ်အသိးအကျါ. အဃိဒီးပၢ်ဧၢ ကတဲာ်ကတီၤက့ၤ ပျဲနသးစီဆှံသိၣ်လိက့ၤ အဝဲသ့ၣ်တဖၣ်ဒ်သိးကထံၣ်က့ၤနလၤနကပီၤ ဒီးမၤသကိးက့ၤတၢ် လၢခရံာ်အတၢ်မၤလီၢ်တဖုအံၤအဂီၢ်န့ၣ် ပလိၣ်ကစၢ်တၢ်မၤစၢၤလီၤ. ပတံၤဒါလၢဟ့ၣ်လီၤအသး လၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ လၢပတၢ်လီၤဘၢၣ်ကဝီၤဖဲအံၤသ့ၣ်တဖၣ် ဒီးဒ်န့ၣ်အသိးပသ့ၣ်ညါလၢကစၢ်ဘျုးဖှိၣ်ဃိဒီး သရၣ်မုၣ် ခွံဆၢနီၢ်ကစၢ်ဒၣ်ဝဲဟဲတုၤဃုာ်ဒီးဟံၣ်ဖိဃီဖိလၢတၢ်ကမၤသကိးတၢ်ဒီးပတံၤဒါလၢတၢ်မၤလီၢ်အံၤလီၤ. ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤ မုၢ်တနံၤလၢတၢ်သူၣ်ထီၣ်ဘှီထီၣ်အံၤ ဝံၤတစုဒီးပကစးထီၣ်ဘၣ်တီၤဘျီကၠိ ဃုာ်ဒီးတၢ်မၤလိမၤဒိးအဂုၤအဂၤသ့ၣ်တဖၣ် ပှဲၤဒီးကစၢ်အဘျုးအတၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ်ဒီး ဘါထုကဖၣ်ဆၢဆိဝဲက့ၤ ပခရံာ်အတၢ်မၤလီၢ်အံၤလီၤ. ကစၢ်ဆိၣ်ဂ့ၤက့ၤ ခရံာ်တၢ်မၤလီၢ်အံၤ ထူးထူးတီၤတီၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပစံးဘျုးကစၢ်ဒိၣ်မးလီၤ. ကစၢ်ဆိၣ်ဂ့ၤပှၤ ပမ့ၢ်ဘၣ်အိၣ်လၢတၢ်သုးလီၢ်သုးကျဲဒီးဘၣ်တၢ်ကဟုကယာ်ပှၤလၢခရံာ်တၢ်အိၣ်ဖှိၣ်တဖုအံၤ, ဒီးတကးဘၣ်ပအိၣ်ဒီးပဒီပုၢ်ဒီဝဲၢ်လၢထံလီၢ်ကီၢ်ပူၤထံဂုၤကီၢ်ဂၤ အတၢ်သူၣ်အိၣ်သးအိၣ် ပဝဲဒၣ်သ့ၣ်တဖၣ်ဃုာ်ဒီးခရံာ်တၢ်အိၣ်ဖှိၣ်တဖုဃုာ်ဒီးပှၤမၤယွၤအတၢ်မၤသ့ၣ်တဖၣ်အဃိ ပၢ်တၢ်ဘျုးဒိၣ်မးလီၤ. ဆိၣ်ဂ့ၤက့ၤပှၤလၢသူၣ်အိၣ်သးအိၣ်ပဝဲတဂၤဒီးကိးဂၤဒဲးလၢယူာ်ဃီၤအစုတၢ်မၤဘူၣ်မၤတီၢ်သ့ၣ်တဖၣ်လီၤ. အဂ့ၢ်ဒ်လဲၣ် အဝဲသ့ၣ်တဖၣ်စ့ၢ်ကီးဒိးန့ၢ်ဘၣ်တၢ်န့ၣ်ဒီး တမ့ၢ်ဒိးန့ၢ်ဘၣ်ခီလီဘၣ်, ကဘၣ်မၤတၢ်လီၤ. တနီၤန့ၣ်ဒီးဘၣ်မၤတၢ်လၢအတၢ်ဆၢကတီၢ်ဖိ, တနီၤဘၣ်မၤတၢ်လၢမုၢ်နၤအိၣ်, တနီၤဘၣ်မၤတၢ်လၢမုၢ်ဆါအိၣ် ကီခဲဒိၣ်မးလီၤ. လၢတၢ်ဖံးတၢ်မၤပူၤစ့ၢ်ကီး တၢ်ဘီၣ်တၢ်ညီတအိၣ်ဘၣ်. အဂ့ၢ်ဒ်လဲၣ် ပှၤထံပှၤကီၢ်န့ၣ်ဒီး အိၣ်ဒီးတၢ်သိၣ်တၢ်သီဃံးဃာ်ဒိၣ်မး. အဃိဒီးကစၢ်ဧၢ, ဆိၣ်ဂ့ၤက့ၤ ပဒီပုၢ်ဒီဝဲၢ် ခိၣ်ပနၢ်တဂၤဘၣ်တဂၤလၢအသူၣ်အိၣ်သးအိၣ်ပဝဲသ့ၣ်တဖၣ်ဒီး ယူာ်ဃီၤအစုတၢ်မၤဘူၣ်မၤတီၢ် ကစၢ်ကဆိၣ်ဂ့ၤက့ၤ အဝဲသ့ၣ်တဖၣ်အသးသမူအတၢ်လဲၤတၢ်က့ၤတၢ်ဖံးတၢ်မၤအပူၤ ကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤလၢကစၢ်အစးတဖၣ်အစးလၢတၢ်သူၣ်အိၣ်သးအိၣ်သ့ၣ်တဖၣ် ယွၤကမၤပှဲၤက့ၤအီၤဒီး ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါဒီး အဝဲသ့ၣ်တဖၣ်ကအိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသးပလိာ်ကစၢ်တၢ်မၤစၢၤဒိၣ်မးလီၤ. တနီၤဒၣ်လဲာ်အိၣ်လၢမံၤတုၢ်ပှၤတီၤကတီၢ်လံ. သနာ်က့ဒီးလၢတၢ်အဲၣ်တၢ်သးအိၣ်န့ၣ်ဒီးဆီၣ်ထွဲပှၤအဃိဒီး ကစၢ်ဆိၣ်ဂ့ၤက့ၤအဝဲသ့ၣ်တဖၣ် ပဖံဖုခိၣ်နၢ်လၢမံၤတုၢ်ပှၤတီၤတဂၤဒီးကိးဂၤဒဲးစ့ၢ်ကီး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ လၢကစၢ်အပူၤဒံးအဂီၢ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ယွၤပကစၢ်ဧၢ, ဘါထုကဖၣ်ဆၢဆိဝဲက့ၤ ပဒီပုၢ်ဒီဝဲၢ်လၢသူၣ်အိၣ်သးအိၣ်ပှၤတဂၤဒီးကိးဂၤဒဲး အတၢ်လိၣ်ကစၢ်ကမၤပှဲၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပခရံာ်တၢ်အိၣ်ဖှိၣ်တဖုအံၤလီၤ. ပသ့ၣ်ညါလၢပအိၣ်စ့ၢ်ကီးဒီးတၢ်ဒ့တၢ်အူဝဲၤကျိၤ လၢပပုၢ်သရၣ်ဖိနိတၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤ, ဒီပုၢ်ဝဲၢ်မုၣ်သရၣ်မုၣ်ဂ့ၤတီနံ သရၣ်မုၣ်ဘူၣ်ဂ့ၤထူသ့ၣ်တဖၣ်အတၢ်ဟ့ၣ်ခီဟ့ၣ်နီၤ ကစၢ်ကဆိၣ်ဂ့ၤက့ၤ ဒ်မ့ၢ်ခိၣ်နၢ်သ့ၣ်တဖၣ်လၢဒုးအိၣ်ထီၣ်စၢၤသွဲၣ်သီသ့ၣ်တဖၣ်အသိး အဝဲသ့ၣ်တဖၣ်အတၢ်လၢ်ဖိတခူၣ်လီၤဝဲဘၣ်. ဒိးသူဝဲလၢကစၢ်အဂီၢ်အသိး ကစၢ်ကဆိၣ်ဂ့ၤအဝဲသ့ၣ်တဖၣ်အတၢ်လိၣ်, အဝဲသ့ၣ်အတၢ်အိၣ်မူတၢ်လၢအလိၣ်ကြၢးဒီးကစၢ်ကမၤပှဲၤန့ၣ်တက့ၢ်. အဒိၣ်ကတၢၢ် ဘါထုကဖၣ်ဆၢဆိဝဲက့ၤ ပဒီပုၢ်ဝဲၢ်မုၣ် ဘူၣ်ဂ့ၤထူလီၤ. ခဲအံၤပသ့ၣ်ညါလၢအဝဲအိၣ်ဒီးဟုးဒီးသး, ဒ်န့ၣ်အသိးပဒီပုၢ်ဝဲၢ်မုၣ် တဲတဲဖိစ့ၢ်ကီးအိၣ်ဒီးဟုးဒီးသးလီၤ. ပနာ်လၢမုၢ်တနံၤ အဝဲသ့ၣ်တဖၣ် ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဒီးကဆံးစၢ်ဘၣ်ဝဲဖိဂ့ၤဂ့ၤဘၣ်ဖိဒီးကလၢပှဲၤဒီးက့ၢ်ဂီၤ လၢလၢပှဲၤပှဲၤအဂီၢ် ပလိၣ်ကစၢ်တၢ်မၤစၢၤလီၤ. ဘါထုကဖၣ်ဆၢဆိဝဲက့ၤ ပှၤလၢအိၣ်ဒီးဟုးဒီးသးတဂၤဒီးကိးဂၤဒဲးမုၢ်တနံၤ ကတီၢ်မ့ၢ်ဘၣ်ဒီးကဆံးစၢ်ဘၣ်ဝဲ ပှဲၤဒီးကစၢ်အဘျုးတၢ်ဆိၣ်ဂ့ၤဆိၣ်ဝါ ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ခရံာ်တၢ်အိၣ်ဖှိၣ်တဖုပအိၣ်စ့ၢ်ကီးဒီးပှၤလၢအံးထွဲကွၢ်ထွဲက့ၤ မုၣ်ကမဲဖိဃဲ ပှၤဘၣ်ဆူးဘၣ်ဆါအဝဲၤကျိၤလီၤ. ကစၢ်ဆိၣ်ဂ့ၤက့ၤပညါတိလၢတၢ်ဟ့ၣ်လီၤသးမၤသကိးတၢ်ဃုာ်ဒီး ပတံၤသးဟံၣ်ဖိဃီဖိ တံၤသးစ့ၢ်ကီး ကစၢ်ဆိၣ်ဂ့ၤက့ၤအဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါဃုာ်ဒီးတၢ်မၤသကိးတၢ် တဂၤဒီးကိးဂၤဒဲးဃုာ်ဒီးပသရၣ်မုၣ်မူသူၣ်စၢ်သ့ၣ်တဖၣ် လၢတၢ်မၤသကိး လၢဆူၣ်ချ့ဝဲၤကျိၤအံၤ လၢတၢ်မၤဂ့ၤမၤစၢၤတကပၤအံၤန့ၣ် တၢ်ကီတၢ်ခဲအိၣ်အါမး ကစၢ်ဆိၣ်ဂ့ၤက့ၤစ့ၢ်ကီးဝဲၤကျိၤတကျိၤအံၤ ပှၤမၤသကိးတၢ်တဂၤဒီးကိးဂၤဒဲးကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါဟ့ၣ်လီၤဘၣ်ဒံးအသး ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးဘါထုကဖၣ်ဆၢဆိဝဲက့ၤ ခိၣ်ပနၢ် လၢဟ့ၣ်လီၤအသးလၢတၢ်ဆါဟံၣ်တၢ်ဆါဒၢးတဂၤဒီးကိးဂၤဒဲးလီၤ. လၢ KBC မ့ၢ်ဂ့ၤ, လၢသီသုးခိၣ်မ့ၢ်ဂ့ၤ, ပှၤမၤသကိးတၢ်လၢတၢ်ဆါဟံၣ်တၢ်ဆါဒၢးကိးဂၤဒဲး ကအိၣ်ဒီးခရံာ်အသးလၢလၢပှဲၤပှဲၤလၢတၢ်ဖံးတၢ်မၤတမံၤအံၤအပူၤ, ဒ်ခရံာ်မၤယုၤစၢၤတ့ၢ်ပှၤလၢတၢ် မၤဘူၣ်မၤဘျါအသိး အဝဲသ့ၣ်တဖၣ် ဟံးထီၣ်ဖီၣ်ထီၣ်မူဒါလၢတၢ်ကူစါယါဘျါ မ့ၢ်ခရံာ်တၢ်မၤအသိး, သုတပာ်ဝဲဒ်အတၢ်မၤဒီးမၤဒ်အသးတဂ့ၤ, မ့မ့ၢ်ခီကပာ်ဝဲဒ်ခရံာ်တၢ်မၤဒီး ကမၤလၢတၢ်အဲၣ်တၢ်သူၣ်အိၣ်သးအိၣ်ဒီး လၢအတၢ်ဖံးတၢ်မၤအဃိဒီး သးသမူလုၢ်ဒိၣ်ပှ့ၤဒိၣ်လၢတသ့ၣ်ညါဒ်ခရံာ်သ့ၣ်တဖၣ် ကထံၣ်က့ၤခရံာ်အဂီၢ်ဒီး ပလိၣ်ကစၢ်တၢ်မၤစၢၤလီၤ. တၢ်လၢအလိၣ်ဒီး ပခိၣ်ပနၢ်တဂၤဒီးကိးဂၤဒဲး ကစၢ်ကမၤလၢမၤပှဲၤန့ၣ်တက့ၢ်. ပစံးဘျုးကစၢ်ဒိၣ်မးလၢကစၢ်ဟ့ၣ်ပှၤတၢ်အခွဲးအယာ် ပာ်ဖှိၣ်ထီၣ်ဘၣ်ပသးလၢကစၢ်အခီၣ်ထံးမဲာ်ညါန့ၣ်ဒီး တမ့ၢ်ထဲလၢပအိၣ်လၢသရိာ်စီဆှံပူၤဘၣ်, ပအိၣ်စ့ၢ်ကီးလၢဆဲးကျိးန့ၢ်တီန့ၣ်လီၤ. ခီဖျိလၢပအိၣ်ဒီးတၢ်ရၤလီၤကစၢ်အကလုၢ်ကထါ တၢ်ဘူၣ်သကိးဘါသကိးလၢကလံၤကျါအဃိန့ၣ်ဒီး ဘၣ်သူစ့ၢ်ကီးဝဲဒၣ်တၢ်ပီးတၢ်လီလၢတၢ်ဂီၤမူအဖျၢၣ် ဃုာ်ဒီးစဲးဖီကဟၣ်သ့ၣ်တဖၣ်လီၤ. ကစၢ်ဆိၣ်ဂ့ၤက့ၤဖုဒ့မုၣ်လၢ ဒိးန့ၢ်ပှၤတၢ်ဂီၤကိၣ်ဆူၣ်အိၣ်ချ့ မ့ၢ်ပှၤသးစၢ်ပှၤမၤလိတၢ်လီၤ. ကအိၣ်ဒီးခိၣ်နူာ်လၢအဂုၤအဂၤလၢစးသးလၢတိၢ်န့ၢ်ကၠီသးပ့ၤနီၣ်တၢ်ကီလၢတၢ်ဟ့ၣ်ခီဟ့ၣ်နီၤအပူၤ, ကစၢ်ဆိၣ်ဂ့ၤအီၤထူးထူးတီၤတီၤလၢတၢ်မၤလိမၤဒိးအပူၤမ့ၢ်ဂ့ၤ, ဒီးလၢတၢ်ဒိတၢ်ဂီၤမူဒီးဟ့ၣ်ခီကဒီးလၢပှၤလၢကမၤသကိးတၢ်ဒီးသ့ၣ်တဖၣ်မ့ၢ်ဒီး ကစၢ်ဆိၣ်ဂ့ၤအီၤထူးထူးတီၤတီၤဒီး အဝဲဒၣ်အတၢ်လိၣ်ကစၢ်ကမၤလၢမၤပှဲၤန့ၣ်တက့ၢ်. ဒ်န့ၣ်အသိး ဖုဒ့မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်စ့ၢ်ကီး ကစၢ်ဆိၣ်ဂ့ၤအီၤ မ့ၢ်ခ့ခါပှၤလုၢ်ဒိၣ်ပှ့ၤဒိၣ်လီၤ. အိၣ်ဒီးတၢ်ကူၣ်ဘၣ်ကူၣ်သ့အါမး, အိၣ်ဒီးကစၢ်ဧၢ လၢအဝဲဒၣ်အတၢ်ဒိးသူလီၤအသးပူၤစ့ၢ်ကီး ကစၢ်ကဆိၣ်ဂ့ၤအီၤ ကစၢ်ကသူအါန့ၢ်ဒိၣ်န့ၢ်ဒံးအလီၢ်, တၢ်တိာ်တၢ်မံၤအိၣ်တၢ်ကွၢ်စိ ကစၢ်ကမၤလၢမၤပှဲၤန့ၢ်ဘၣ်န့ၣ်တက့ၢ်. ဒီးလၢတၢ်ဟ့ၣ်ခီဟ့ၣ်နီၤဖိဆံးသ့ၣ်တဖၣ်လၢ တၢ်မၤလိမၤဒိးလၢကလၤဝါကျိာ်မ့ၢ်ဂ့ၤ, ဒီးတၢ်မၤသကိးတၢ်ဒီးကီၢ်ပယီၤထးခီလံာ်စီဆှံ, ကီၢ်ပယီၤထးခီအကၠိမ့ၢ်ဂ့ၤန့ၣ်ဒီး ကမၤသကိးဝဲ လၢတၢ်အဲၣ်တၢ်ကွံတၢ်ဃူတၢ်ဖိးဒီးတၢ်ဟ့ၣ်ခီဟ့ၣ်နီၤတဘျီဘၣ်တဘျီ ကစၢ်ကအိၣ်ဒီးကစၢ်ဆိၣ်ဂ့ၤအီၤထူးတီၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပၢ်ယွၤဧၢ, ပသ့ၣ်ညါဘၣ်လၢ ပအိၣ်စ့ၢ်ကီးဒီးပခိၣ်ပနၢ်မိၢ်ပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိး ကစၢ်ဃုာ်ဒီးပဝဲဒၣ်သ့ၣ်တဖၣ်လၢဆဲးကျိးန့ၢ်တီတဂၤဒီးကိးဂၤဒဲးလီၤ. တနီၤလၢ Facebook Live Stream, တနီၤလၢ YouTube, တနီၤလၢ Zoom meeting အပူၤ ကစၢ်ဆိၣ်ဂ့ၤက့ၤ ပခိၣ်ပနၢ်ဒီပုၢ်ဒီဝဲၢ်တဂၤဒီးကိးဂၤဒဲးလၢဘူၣ်သကိးဘါသကိး ကစၢ်ဃုာ်ဒီးပဝဲဒၣ်သ့ၣ်တဖၣ်လီၤ. တနီၤလၢဒီတနံၤညါတၢ်ဖံးတၢ်မၤလၢတၢ်အိၣ်ဘှံးက့ၤလၢမုၢ်ဟါန့ၣ်ဒီး အိၣ်ဝဲဒီးတနီၤဒ်ဒီးလၢမုၢ်ဟါလီၤဒီးကနုာ်က့ၤဆူတၢ်မံ, ဒီးတနီၤလၢဂီၤခီဂၢၢ်ထၢၣ်သၢတၢ်ဘူၣ်တၢ်ဘါပာ်ဖှိၣ်ထီၣ်သး, ဒီးတနီၤဒ်ဒီးလၢမုၢ်ဆါတၢ်ဖံးတၢ်မၤ, တနီၤလၢမုၢ်နၤယိာ်တၢ်ဖံးတၢ်မံဒၣ်လဲာ်ကအိၣ်ဝဲ, တနီၤလၢတၢ်ဖံးတၢ်မၤကအိၣ်ဝဲလီၤ. ကစၢ်ဆိၣ်ဂ့ၤက့ၤ ပှၤလၢဘူၣ်သကိးဘါသကိး ကစၢ်ဃုာ်ဒီးပဝဲတဂၤဒီးကိးဂၤဒဲးလၢကတီၢ်နၣ်ရံၣ်အံၤ, မုၢ်တဂီၤအံၤ ကစၢ်အကလုၢ်ကထါတၢ်မ့ၢ်တၢ်တီအံၤ ကစၢ်ကမၤပှဲၤက့ၤအီၤ လၢအဝဲသ့ၣ်တဖၣ်အသူၣ်ကံၢ်သးလဲအပူၤဒီးကကြၢးက့ၤဒီးကစၢ် ကိးဒ်နီၢ်ဂၤဒဲးအဂီၢ် ဘါထုကဖၣ်ဆၢဆိက့ၤ ပခိၣ်ပနၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိး ကစၢ်ဃုာ်ဒီးပဝဲဒၣ်သ့ၣ်တဖၣ်လၢဆဲးကျိးန့ၢ်တီဒီးဒ်န့ၣ်အသိး ပဒီပုၢ်ဒီဝဲၢ်လၢ ခိၣ်နၢ်လၢဟဲပာ်ဖှိၣ်ထီၣ်သကိးပသး မုၢ်တဂီၤအံၤလၢယွၤတၢ်လံာ်စီဆှံပူၤ ပကဟဲလၢကျဲအါဘိလီၤ. ပမ့ၢ်ဟဲလၢကျဲအါဘိ ပမ့ၢ်ဟဲထဲစံးယွၤခီဘၣ်ဆၣ် ပက့ၤလီၤတခီကစၢ်အကလုၢ်ကထါတၢ်မ့ၢ်တၢ်တီလၢ မုၢ်တဂီၤအံၤပနၢ်ဟူအီၤ ပကစိာ်မူအီၤ, ကစၢ်သးစီဆှံကဒုးနၢ်ပၢၢ်အါထီၣ်ပှၤလၢ ကစၢ်အကလုၢ်ကထါတၢ်မ့ၢ်တၢ်တီ ဒီးပကမူအါထီၣ်လၢကစၢ်အဂီၢ်ဒီး မ့ၢ်ပတၢ်ဘါထုကဖၣ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. ယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလၢ နမၤဘၣ်ပှၤလၢတၢ်ဂ့ၤသ့ၣ်တဖၣ်လီၤ. ဘၣ်ဆၣ်ထီဘိဒီးထီဘိပမ့ၢ်ဖိလၢမၤကမၣ်နၤန့ၣ်လီၤ. ဝံသးစူၤပျၢ်ပှၤလၢကဟ့ၣ်ပတၢ်ဂံၢ်စၢ်ဘါစၢ်တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်, ဒီးသးကညီၤတူၢ်လိာ်ပတၢ်စံးဘျုးနၤ ဒိကနၣ်ပတၢ်ထုကဖၣ်လၢမုၢ်တဂီၤအံၤ, တၢ်လၢပဃ့မ့ၢ်ဂ့ၤ ပတဃ့ဒီးအိၣ်လီၤတဲာ်သ့ၣ်တဖၣ်အိၣ်ဝဲအါမးလီၤ. ကစၢ်သ့ၣ်ညါလီၤ ပတချုးလၢပဃ့ဒံးဒၣ်လဲာ် ကစၢ်အိၣ်ဒီးတၢ်ဆိၣ်ဂ့ၤထူးတီၤန့ၣ် ပနာ်စ့ၢ်ကီးလီၤ. အဃိဒီးပၢ်ဧၢ, ဘၣ်နသးလၢပကဘၣ်ဘိးဘၣ်သ့ၣ်ညါနၤအဃိဒီး ပဘိးဘၣ်သ့ၣ်ညါနၤ တၢ်ဂ့ၢ်သ့ၣ်တဖၣ်တလၢတပှဲၤဘၣ်. သးကညီၤဒီးမၤလၢမၤပှဲၤ ဒီးဆိၣ်ဂ့ၤက့ၤဒ်တၢ်ဘၣ်နသးအသိးန့ၣ်တက့ၢ်. ထဲလၢပခိၣ်သးဘိယ့ၣ်ၡူးခရံာ်အမံၤဃ့နၤ ဘါထုကဖၣ်စံးဘျုးက့ၤနၤလီၤ ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကအိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ်အိၣ်ဒီးပှၤအသိးန့ၣ်တက့ၢ်. ဒုးနဲၣ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနၤပသးခုချ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သ သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, အတၢ်ဖှူပှၤခီဖျိလၢခရံာ်, ဒီးဒုးလၢဒုးပှဲၤပှၤတုၤဒၣ်လဲာ် ပမၤအၣ်မ့ၢ်သ့, ဒီးတနံၤညါအံၤတၢ်လၢတၢ်ပှဲၤလၢအိၣ်ဒီးခရံာ်အံၤန့ၣ် တနံၤညါအံၤ ပဝဲကစၢ်ဖိမုၣ်ဖိခွါကိးဂၤဒဲးလၢအိၣ်လၢခရံာ်အပူၤ, ဒီးဒိးပၢဒိးဆှၢသးလၢကစၢ်အကလုၢ်ကထါ, ဃုာ်ဒီးခရံာ်အတၢ်ပၢတၢ်ဆှၢကပၢၤက့ၤပတၢ်အိၣ်မူ, လၢပကမ့ၢ်ပှၤသ့ၣ်တဖၣ် လၢယွၤအတၢ်ဘျုးတၢ်ဖှိၣ်အဃိကြၢးဒီးခရံာ်, မုၢ်မၤလၤကပီၤဘၣ်ကစၢ်အါထီၣ်, ဃုာ်ဒီးတနံၤအံၤကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, လီၤဆီဒၣ်တၢ်ဖံးဒ့မုၣ်အဲၣ်ချံဒိၣ်မူ, ဃုာ်ဒီးပှၤဂုၤဂၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, အဒိၣ်ကတၢၢ်တနံၤအံၤကစၢ်ဖိမုၣ်ဖိခွါလၢတီခိၣ်ရိၣ်မဲပှၤ ဒီးဆှၢပှၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ကစၢ်ဖိမုၣ်ဖိခွါလၢဘူၣ်သကိးဘါသကိးကစၢ်ယွၤ လၢသရိာ်စိမိၤအပူၤမ့ၢ်ဂ့ၤ, လၢ Zoom meeting အပူၤမ့ၢ်ဂ့ၤ, လၢ Facebook live stream, YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးကစၢ်ဖိမုၣ်ဖိခွါလၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်ခဲလၢာ်ခဲဆ့ တနံၤညါအံၤ ယွၤအတၢ်လၢတၢ်ပှဲၤအံၤ ကဘိၣ်ဘံကစၢ်ဖိမုၣ်ဖိခွါကိးဂၤဒဲးတၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲကနံၣ်အံၤဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး တုၤတတီၤန့ၣ်တက့ၢ်.